မ့ၢ် မ့မ့ၢ် Happy New Year. အဝဲဒၣ်တၢ်ကစီၣ် title န့ၣ်နီၤ ကီၢ်သူလ့ၤနီၤ, တမ့ၢ်အဝဲဒၣ်ဟၢ drama ဘၣ်နီၤ. အိၣ်ဆူၣ်အိၣ်ချ့လီၤ, အိၣ်ဆူၣ်အိၣ်ချ့လီၤ. အဝဲဒၣ်တနံၤညါအံၤ ပတဲဘၣ်ဃးဒီးလၢ BGF က့ၤ transfer ကဒါလၢ KNA Karen National အဝဲဒၣ် Army န့ၣ်နီၤ. အဝဲဒၣ်ပှၤဒံအဂၤပဲာ်ထံနီၤဖးဝဲဒၣ်တဂၤတမံၤအိၣ်ဘၣ်ဆၣ်သနာ်က့ဒီး ယအဲၣ်ဒိးအိးထီၣ်န့ၢ်သုမဲာ်တၢ်ချံမ့ၢ်နီၤ. သုမဲာ်တၢ်ချံသုသးန့ၣ် အကဘၣ်အိးသး, အမ့ၢ်တအိးသးဘၣ်န့ၣ် သုပှၤကလုာ်န့ၣ် က့ၤအိၣ်ဃူအိၣ်ဖိးသ့ဘၣ်. တၢ်လၢပတဲလၢပမၤအါလၢပပှၤကလုာ်အဂီၢ်လံန့ၣ် ပဘၣ်အဲၣ်တၢ်ဃူတၢ်ဖိး. Good night, good night. Thank you for watching. Okay နီၤ, တနံၤညါအံၤန့ၣ် စကဲမူခဲတဲဝဲဒၣ်ဘၣ်ဃးဒီးလၢ အဝဲကယကပျးသုအဝဲဒၣ်တၢ်ဂီၤ special တၢ်ဂီၤတဘ့ၣ်နီၤ. တၢ်ဂီၤဘ့ၣ်အံၤအဝဲ ပှၤရှဲန့ၢ်အဂၤလၢအကလီၢ်လံနီၤ, လၢယဒၢဖးဒိၣ်ဘျီ ယလဲၤဒၢလီၤလၢကၠီပနၢ်နၤ Canada ဒီးယသးစူၤဒီးလံ. အဃိသတးန့ၣ် ကွၢ်လၢထီကဲလီၤနီၤ. ပှၤကညီလၢအထီတၢ်တဂၤန့ၣ် မဲာ်သၣ်သံဘၣ်သးသ့ၣ်ညါကဧါ. ပှၤထီတၢ်တဂၤန့ၣ် ပှၤမဲာ်သၣ်အလီၤဂာ်အထွံၣ်လံၣ်တဘ့ၣ်အံၤမး. ပှၤတဂၤအံၤမ့ၢ်ဖဲလၢအဟးထီထီၣ်ပှၤတၢ်ဂီၤတၢ်ဖီၣ်လၢ အဝဲဒၣ် KTLA အမ့ၢ်ထီသုတၢ်ဂီၤတၢ်ဖီၣ်န့ၣ်မး အိၣ်ဝဲဒၣ်ပှၤ Facebook တဖျၢၣ်အံၤလီၤမး, ပှၤတဂၤအံၤလီၤမး, အဝဲဒၣ်အမဲာ်သၣ်လီၤဂာ်ထွံၣ်လံၣ်, အမဲာ်သၣ်န့ၣ်ကွၢ်ထွံၣ်လံၣ်န့ၣ် နမ့ၢ်လဲၤကွၢ်မးအဂ့ၤဒံးဒီး ပှၤမဲာ်သၣ်တဘ့ၣ်နးန့ၢ်ထွံၣ်လံၣ်ဒံးဒီး, အဃိန့ၣ် ပှၤကညီ တၢ်လၢပှၤကညီအံၤ အမဲာ်သၣ်နးန့ၢ်ထွံၣ်လံၣ်အိၣ်ဒံးနီၤ, တၢ်ဖးနးညါ. Okay နီၤ, ဒီပုၢ်ဝဲၢ်သ့ၣ်နီၤ, တနံၤညါအံၤန့ၣ် အဒၣ်မ့ၢ်ဒၣ် ပှၤကညီတဂၤအမဲာ်သၣ်မ့ၢ်နးန့ၢ်မးထွံၣ်လံၣ်ဘျီဒီး နမၤလၢအသးဘျီဒီး ပတသ့ၣ်ညါ, မ့ၢ်နမ့ၢ်လဲၤထိၣ်လၢအသးလီၤဒီး နလိၣ်လဲၤထိၣ်လၢထွံၣ်လၢၤဘၣ်မး, အဝဲဒၣ်ပှၤဝဲန့ၣ်ပှၤသးတဆါဘၣ်ဖးဆါညါမး. အဃိန့ၣ် တနံၤညါအံၤန့ၣ်နီၤ, ယထံၣ်ဘၣ်ဝဲဒၣ် KNU တကပၤနီၤ, အဝဲဒၣ် အမ့မ့ၢ်လၢတၢ်ကစီၣ်သန့လၢအဒိၣ်သ့ၣ်တဖၣ်န့ၣ်ဒီး အဝဲသ့ၣ်တဲလၢ ပကတဲလဲၣ် တနာ်အီၣ်ဝဲဒၣ် BGF ဘၣ်, အဝဲန့ၣ်တမ့ၢ်တၢ်တခါလၢပကဘၣ်ထီဒါဘၣ်, အဘၣ်လဲၣ်န့ၣ်မ့ၢ် အဝဲဒၣ် တနာ်အီၤဘၣ်သ့ၣ်ဂ့ၤန့ၣ် အတဘၣ်တနီတမံၤမး ဘၣ်ဆၣ်သနာ်က့န့ၣ် ယအဲၣ်ဒိးဟဲတဲဝဲဒၣ်ဖဲဖဲအံၤန့ၣ်မ့ၢ်နီၤ. ပှၤကညီတနီၤတဲဝဲဒၣ်လၢ BGF န့ၣ် ခီဖျိလၢ ကျားဖြန့် အဃိန့ၣ် အကက့ၤဆီတလဲက့ၤအသးလၢ KNA ကဲသိးဒီးလၢယတၢ်သ့ၣ်ညါဒီးယတၢ်ကိးယကွၢ်တၢ်ကစီၣ်အဖီခိၣ်န့ၣ်မ့ၢ်နီၤ လၢ ကျားဖြန့် လၢကီၢ်အမဲရကၤ တထုးထီၣ်တၢ်လံာ်မ့ၢ်ဂ့ၤ, ဒီးထံဂၤကီၢ်ဂၤထုးထီၣ်လံာ်တဘၣ်န့ၣ် BGF န့ၣ် ကတဲာ်ကတီၤပာ်အသးလၢကက့ၤဆီတလဲလၢ KNA လၢဘိၣ်ကၠံၣ်သူးတဲလီၤဝဲဒၣ်အိၣ်တဘျီန့ၣ် သုနီၣ်ဘၣ်ဒံးဧါ, လၢမဟိကၢၢ်လံ, လၢဘၣ်ဃးဒီးလၢအ ကျားဖြန့် ခီဒုန့ၣ် ပှၤတဲအဝဲဒၣ်တၢ်ကဲထီၣ်သးဖဲလၢ 2025 နံၣ်လီၤတဝာ်အံၤဒံးလီၤမ့ၢ်နီၤ. အဃိသတးန့ၣ် အဝဲသ့ၣ်ကက့ၤဆီတလဲအသးန့ၣ် လဲၣ်အဝဲဒၣ် အမံၤတပိၢ်ဖးထီၣ် လၢ live ခိၣ်လၢ social media ဖီခိၣ်ဒီးထံဂၤကီၢ်ဂၤဒံးဘၣ်န့ၣ်လံ. ပှၤကညီလၢတဲလၢ အဝၤသ့ၣ်တဖၣ်န့ၣ်န့ၣ် က့ၤဆီတလဲက့ၤလၢ KNA န့ၣ် KNA န့ၣ် ခီဖျိလၢ အဝဲဒၣ်အ ကျားဖြန့် တၢ်ဂ့ၢ် သုထံၣ်ယၤန့ၣ် သုပှၤကလုာ်န့ၣ် အတလီၤကီတၢ်ဃူတၢ်ဖိးဘၣ်. သုပှၤကလုာ်န့ၣ် အတလီၤကီတၢ်ဃူတၢ်ဖိးဘၣ်. ဒီးပှၤကညီလၢအတလီၤကီတၢ်ဃူတၢ်ဖိးဘၣ်န့ၣ် ကညီလၢအဆၢထၢၣ်လၢကညီဒီကလုာ်စၢဖှိၣ်ကရၢန့ၣ် ထီဘိန့ၣ် ဒ်သိးဒီးအကမျၢၢ်သ့ၣ်တဖၣ် အသုးမုၢ်သံၣ်ဘိသ့ၣ်တဖၣ်ကနၣ်ဝဲကမုာ်န့ၣ် အတဲဝဲဒ်လဲၣ်. ပှၤဖီၣ်စုကဝဲၤလၢလီၤဖးကိာ်ဖုဒဲးန့ၣ် ဟဲက့ၤဒၣ်. ဘၣ်ဆၣ်သနာ်က့န့ၣ် နသုထံၣ်ဧါ, အဝဲဒၣ် BGF က့ၤဆီတလဲကဒါသးလၢ KNA န့ၣ် ဝေဖန်ဝဲဒၣ်အမျိုးမျိုး ယကတဲသု သုတဘၣ်ဆိကမိၣ် အဝဲဒၣ်ယကတဲသု သုတဘၣ်ဆိကမိၣ်လၢ BGF နာ်က့ဆီတလဲအသးလၢ KNA န့ၣ် မီၤစိရိၤသ့ၣ်ညါတမ့ၢ်ဘၣ်. မီၤစိရိၤသ့ၣ်ညါတမ့ၢ်ဘၣ်. မၤဝဲဒၣ်လၢတၢ်ကသတူၢ်ကလာ်အံၤလီၤ. အအံၤခဲခဲအံၤန့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဘၣ်ဂ့ၤဂူာ်လၢအဝဲသ့ၣ် BGF ကဒဲကဒဲအဘၢၣ်စၢၤန့ၣ် က့ၤဆီတလဲကဒါသးလၢ KNA တဖုဒီးက့ၤအိၣ်တ့ၢ်ဒံးလၢ BGF တဖုန့ၣ် အဝဲသ့ၣ်တၢ်ဘၣ်ဂ့ၤဂူာ် ဒီးပယီၤသုးမီၤစိရိၤတၢ်ဆီၣ်သနံးန့ၣ် အတမ့ၢ်တၢ်ကလီကလီဘၣ်. အဝဲသ့ၣ်သ့ၣ်ညါဝဲဒၣ်လၢတၢ်ဆီၣ်သနံးကအိၣ်ထီၣ်ကဲအံၤ ဘၣ်ဆၣ်သနာ်က့န့ၣ် ကဲသိးဒီးလၢ ကမျၢၢ်အါဒံအါဂၤတဲဝဲဒၣ်န့ၣ် BGF မၤလိာ်ထီၣ်က့ၤနခိၣ်သၣ်ဃံ ဟဲက့ၤမၤက့ၤတၢ်လၢသုနပှၤကလုာ်အဂီၢ်ကဲအံၤကဲန့ၣ် ကဲသိးသုဃ့ထီၣ်န့ၣ် ပှၤမၤလိာ်ထီၣ်ပှၤခိၣ်သၣ်ဃံလံ, ပှၤမၤလိာ်ထီၣ်ပှၤခိၣ်သၣ်ဃံလံန့ၣ် နီၢ်နီၢ်န့ၣ် သုကဘၣ်အါပ့ၤမး, ဖဲလၢဘၣ်တၢ်ဆီၣ်သနံးအီၤအဆၢကတီၢ်န့ၣ် နဘၣ်သုဘၣ်အါပ့ၤမး. ခဲခဲအံၤန့ၣ် ပှၤတဂ့ၤဘၣ်, ပှၤတဆီတလဲဒံးဘၣ်အခါန့ၣ်, ဒီးတဲလၢကဆီတလဲဒီး တဆီတလဲနီတဘျီဘျီလၢ အဝဲန့ၣ်န့ၣ် သုထံၣ်ဧါ လံၣ်တၢ်, အအံၤပှၤဆီတလဲဒီးလီၤတံၢ်လီၤဆဲးဒီးဘျီဒ်န့ၣ်, နာ်အီၤလၢတဂ့ၤ နာ်အီၤတဂ့ၤ မတၤဒ်လဲၣ်. ယကတဲသုနီၤ BGF နာ်က့ DKBA နာ်က့န့ၣ် အဘၣ်အိၣ်လၢတၢ်ဘၢၣ်စၢၤန့ၣ် သ့သ့ဘၣ်ဘၣ်လီၤ. ဘၣ်အိၣ်ဝဲသ့သ့ဘၣ်ဘၣ်လီၤ. သုတဘၣ်ဆိကမိၣ်လၢ BGF လၢ DKBA သ့ၣ်အိၣ်လၢတၢ်ဘၢၣ်စၢၤန့ၣ် အတ safe ထံဖိကီၢ်ဖိဘၣ်န့ၣ် အ safe ထံဖိကီၢ်ဖိဒီဒူၣ်. မ့မ့ၢ်လၢသုမ့ၢ်တဲလၢ အဝဲဒၣ် BGF တၢ်လီၢ် DKBA တၢ်လီၢ်န့ၣ် ပှၤဖိဒံဖိသၣ်သူၣ်ဘီၣ်သးစၢ်ဟးဂူာ်ဟးဂီၤ, သုလဲၤကွၢ်ဝဲလၢအဝဲဒၣ် KNU အတၢ်လီၢ်လၢသုးက့နွံသ့ၣ်တဖၣ်န့ၣ်မး, သုးက့ယဲၢ်မး, လၢသုးက့တၢမး, သုးက့ခံမး, ကသံၣ်မူၤဘှီးလဲၣ်လဲၣ်လီၤ. အတလိၣ်လၢ BGF တၢ်လီၢ်မး အဝဲဒၣ်ပှၤဟးဂီၤတမ့ၢ်ဘၣ်. ပှၤကညီလၢအမၤကသံၣ်မူၤဘှီးန့ၣ် ခိၣ်နၢ်လၢအဒိၣ်အထီသ့ၣ်တဖၣ်န့ၣ်လီၤ ယတဲသု. ဘဲကျိးဒဲကဝီၤအပူၤ, မဲၢ်ရမိၢ်ဒဲကဝီၤအပူၤ, မဲၢ်လးအူဒဲကဝီၤအပူၤ, မတၤလၢဟဲလီၤကၠီၤဆါကသံၣ်မူၤဘှီးလဲၣ်, အိၣ်ဝဲဒၣ် KNU ခိၣ်နၢ်သ့ၣ်တဖၣ်န့ၣ်လီၤ. ဒီးမၤသကိးတၢ်လၢ PC သ့ၣ်တဖၣ်န့ၣ်လီၤ. ဒီး BGF နာ်က့ပၣ်စ့ၢ်ကီးလီၤ DKBA ခိၣ်နၢ်လၢဖီၣ်စုကဝဲၤကိးဖုဒဲးန့ၣ် အမၤတၢ်လၢ မူးယစ်ဆေးဝါး ကအိၣ်ကိးဖုဒဲးလီၤ. တၢ်မ့ၢ်သးတမံၤဂ့ၤတမံၤဂ့ၤန့ၣ် တၢ်လၢပကဘၣ်ကွၢ်ဝဲဒၣ်ခဲခဲအံၤန့ၣ်, သုကစဲးမၤဝဲဒၣ်တၢ်တက့တခီလၢတၢ်ထံၣ်ကမၣ်လိာ်သးကဲန့ၣ်လၢ်, သုတမၤဂ့ၤထီၣ်လၢယၤ. ပကဟးတယာ်ဘျီဒီး ပကဆိကမိၣ်လၢ ပှၤဒူၣ်အံၤဂ့ၤထီၣ်တသ့လၢၤဘၣ်, ပှၤတဒူၣ်ဝဲဒၣ်တသ့လၢၤဘၣ် ကဲအံၤကဲန့ၣ်န့ၣ် အိၣ်ပကထံၣ်နီၤဆိကမိၣ်ယဲန့ၣ် သုတၢ်လဲၤထီၣ်လဲၤထီအိၣ်န့ၣ် အတအိၣ်ဘၣ်. BGF တကပၤအမံၤထီၣ်လၢအကၠါဖၠးမ့ၢ်ဂ့ၤ scammer မ့ၢ်ဂ့ၤ မတၤဒ်မ့ၢ်ဂ့ၤ တၢ်န့ၣ်ပပှၤကလုာ်လီၤ. ဒီးတၢ်လၢအကဲထီၣ်သးန့ၣ် အကဲထီၣ်သးလၢပဝဲဒၣ်ပှၤကညီဖိဟီၣ်ကဝီၤလီၤ. သုတဘၣ်ဆိကမိၣ်လၢဟးဂီၤထဲလၢ BGF အမံၤဘၣ်, ဟးဂီၤပဝဲဒၣ်ပှၤကညီဒီတကလုာ်ညါ. အဟးဂီၤပဝဲဒၣ်ပှၤကညီဒီတကလုာ်တကးဘၣ်န့ၣ် ပဝဲပှၤကညီဒီကလုာ်ပကဘၣ်ကဲကုၢ်သုသ့ၣ်ညါ. ငါတို့မှာ USA မှာနေပြီးလေ အမြင်ကျယ်တယ် သိလား။ နင်တို့လိုလိုမျိုး အဲ့ဒီရွာမှာပဲနေ ဒီရွာမှာပဲကြီးလာ ဒီခေါင်းဆောင်တွေပဲပြော နင်တို့လာလိုက်ပြီးနားထောင်နေတာနော်။ ငါတို့မှာ အမေရိကန်မှာနေလို့နော် နိုင်ငံခြားမှာနေလို့ အမြင်ကျယ်တာ သိလား။ နင်တို့လိုလိုမျိုး အရှေ့ကနေပဲမြင်ပြီးတော့လေ ကိုယ်လုပ်ချင်သလို ကိုယ်လုပ်တဲ့ဟာမျိုး မဟုတ်ဘူးရှင်နော်။ ကရင်ဖြစ်ပြီးတော့ ဗမာစာလာရေးပြတယ်။ ခွေးသတောင်းစား မင်းလို ကိုကျော်တဲ့ ကိုကျော်ဆိုတော့ ဗမာလူမျိုးပေါ့နော်။ အခုထိ ဘယ်သူယုံမှာလဲ။ အချင်းခါခါ သစ္စာဖောက် ကရင်ခေါင်းဆောင်အကုန်လုံးကို ဖမ်း အကြမ်းထုတ်တယ်။ ဘာလဲ နင်က USA မှာနေပြီးတော့ ဘာလဲ ဘာလဲ ခွေးသတောင်းစား နင်ငါ့ကို ဘာလာရေးနေတာလဲ။ နေပြီး မြန်မာပြည်အကြောင်း နားမလည်တဲ့ အမေရိကန်ကရင်များ မြန်မာ ဒီမှာ နင်တို့ဗမာပြည်မှာလေ နင်တို့မြန်မာနိုင်ငံတစ်ခုလုံးလား ပြည်မှာတစ်ခုလုံးလား ငါသိစရာမလိုဘူး။ ငါနားလည်စရာလည်းမလိုဘူး သိလား ခွေးသတောင်းစားနော် မအေလို။ ငါသိ ငါပြည်သူ ငါရဲ့ပြည်နယ် ငါရဲ့ကရင်နိုင်ငံမှာပဲ ငါသိမယ်ဆိုရင် တော်ပြီနော်။ ဘယ်သူ့ကိစ္စကိုမှလည်း ငါလိုက်ပြီးတော့ စုံစမ်းစရာမလိုဘူးရှင်နော်။ နားလည်လား ခွေးသတောင်းစား မအေလိုနော်။ ကိုယ်မြင်ကိုယ်လိုတဲ့ဟာတွေနော်။ ကောင်းကောင်းမွန်မွန် comment ရေးနော်။ ငါတို့ကရင်က ငါတို့ကရင်ပဲနော်။ ငါတို့ကရင်က ဘာပဲဖြစ် ငါတို့ကရင်ပဲ။ ဆိုးလားကောင်းလား ငါတို့ပဲဆဲမယ်။ နင်တို့လာဆဲစရာမလိုဘူးနော်။ နင်တို့တွေက ငါတို့ကရင်အပေါ်မှာ ဘာမှ အကျိုးတစ်ခါမှမရှိဘူးနော်။ ကောင်းကျိုးမရှိတဲ့ဟာတွေနော်။ ပြည်ဖျက်သမားတွေနော်။ အဃိသတးန့ၣ် အဃိသတးန့ၣ် ပမ့ၢ်ဘၣ်က့ၤကွၢ်ကဒါက့ၤန့ၣ် ခဲကနံၣ်အံၤန့ၣ် ပဝဲဒၣ်ပှၤကညီဖိကက့ၤအိၣ်ဃူအိၣ်ဖိးကဒါက့ၤန့ၣ် ပယီၤလၢအတလိၣ်ကီဝဲဒၣ်ပဝဲပှၤကညီဖိက့ၤအိၣ်ဃူအိၣ်ဖိးဘၣ်န့ၣ် အဝဲသွံၣ်ခွဲဒၣ်ဒီဒူၣ်. အဃိန့ၣ် ပှၤကညီဖိသုကဘၣ်သ့ၣ်ညါလီၤသုသး ပဝဲဒၣ်ပှၤကညီဖိကဘၣ်သ့ၣ်ညါပှၤကညီလီၤ. ပကဘၣ်လိၣ်ဟၢ ဦးစားပေး လၢပယီၤဘျီဒုဒီး ပကဟး လက်သုံးချောင်းထောင်ပြီးတော့လေ ကော့တူလ့ၤ ကော့တူလ့ၤ လဲအောင်စရာမလိုဘူးနော်။ ငါတို့က လက်လေးချောင်း လက်လေးချောင်းကနေ လက်လေးချောင်းပဲသွားမယ်နော်။ သုံးချောင်းမဟုတ်ဘူးရှင်နော်။ ကရင်က ကရင်ပဲ။ အဃိသတးန့ၣ် ယကတဲသု, ပပှၤကညီဖိခဲခဲအံၤန့ၣ် ဘၣ်တၢ်ဆီၣ်သနံးအီၤ, ကက့ၤအိၣ်ဃူအိၣ်ဖိးနာ်က့ ဘၣ်တၢ်ဆီၣ်သနံးဝဲလၢကျဲအမျိုးမျိုးလီၤ. အဃိသတးန့ၣ် ယအဲၣ်ဒိးတဲသု, သုတဘၣ်လိၣ်သးဟးဂူာ်သးဟးဂီၤဘၣ်. တၢ်မၤလၢပဘၣ်မၤန့ၣ် ဘၣ်မၤပှၤကညီတၢ်လီၤ. အဃိသတးန့ၣ် အဝဲဒၣ် ပှၤကညီတနီၤနီၤ ပှၤဖီၣ်စုကဝဲၤအါဖု လၢသုးက့ယဲၢ်တကပၤ သုးက့တၢတကပၤ သုးက့သၢတကပၤ လၢတသ့ၣ်ညါ BGF DKBA တၢ်အိၣ်သးလၢ တၢ်ကဲထီၣ်ဘၣ်မနုၤလၢလီၤဖးလဲၣ်, လီၤဖးလၢတၢ်ဂ့ၢ်မနုၤလဲၣ်, ဘၣ်မနုၤလၢခဲခဲအံၤန့ၣ် အဝဲသ့ၣ်စဲးအ့ၣ်လိာ်သးဒ်လဲၣ်, ခးစဲးခးလိာ်သးလဲၣ်. ပှၤသုးဖိတနီၤနီၤန့ၣ် အတနၢ်ပၢၢ်ဘၣ်, အတသ့ၣ်ညါဘၣ်, အသ့ၣ်ညါလၢအခိၣ်အနၢ်တဲအီၤလၢ တၢ်လၢ BGF န့ၣ်မၤန့ၢ်ပယီၤတၢ်ဒီး အဝဲသ့ၣ်သးဟ့ BGF လီၤ. တၢ်လၢအဝဲဒၣ် DKBA န့ၣ် မၤန့ၢ်ပယီၤတၢ်န့ၣ် အဝဲသ့ၣ်သးဟ့ အဝဲဒၣ် DKBA လီၤ. ဘၣ်ဆၣ်သနာ်က့န့ၣ် တၢ်လၢအကဲထီၣ်သးလၢအပှၤကလုာ်အကျါ တၢ်စံၣ်စိၤတဲစိၤ အဝဲသ့ၣ်တသ့ၣ်ညါဘၣ်. အဃိန့ၣ် တၢ်ခဲလၢာ်ခဲဆ့န့ၣ် အိၣ်ဒီးအရေးအကြောင်း အိၣ်ဒီးအဝဲဒၣ် အဂ့ၢ်အကျိၤခဲလၢာ်ခဲဆ့လီၤ. ခဲခဲအံၤလၢသုးက့ယဲၢ်ဟီၣ်ကဝီၤအပူၤန့ၣ် ယတတဲလၢ BGF DKBA ဘၣ်, ခဲခဲန့ၣ် ယကတဲ KTLA လၢသုးက့ယဲၢ်ဟီၣ်ကဝီၤအပူၤန့ၣ် ပှၤသုးဖိအါဒံအါဂၤ လၢအသးတဖးဘၣ်, အတကျၢၤထံရူၢ်ကီၢ်သဲးဘၣ်, အသ့ၣ်ညါလၢအခိၣ်အနၢ်တဲအီၤ ဟ့ၣ်လီၤတၢ်ကလုၢ်ဒီးအမၤဝဲလီၤ. လၢအဝဲသ့ၣ်ကစၢ်ကျိၤကျါန့ၣ် အခးလၢအထံကီၢ်အဂီၢ်လီၤ. အခးလၢအပှၤကလုာ်အဂီၢ်လီၤ. အကဲသုးတဖုလၢအမၤတၢ်မ့ၢ်တၢ်တီလီၤ. ပှၤကိးဖုဒဲးလၢလီၤမုၢ်လီၤဖးလၢ KNU န့ၣ် အတမၤတၢ်မ့ၢ်တၢ်တီဘၣ်. တၢ်န့ၣ်အခိၣ်အနၢ်သွံၣ်လီၤပာ်န့ၢ်အခိၣ်နူာ်ပူၤယဲန့ၣ်. ခဲခဲအံၤန့ၣ် လၢသုးက့ယဲၢ်န့ၣ် ယနၢ်ဟူဘၣ်ပှၤသုးဖိအါဒံအါဂၤ တဲဝဲဒၣ်န့ၣ် တဲဒၣ် KTLA န့ၣ် မၤပ့ၤပိာ်တၢ်ပၢၢ်ဆၢလီၤ. ဘၣ်န့ၣ်ပှၤတဲအီၤဘၣ်လီၤ. အတဲဒၣ် KTLA န့ၣ် တခးတၢ်တဲဝဲဒၣ်. ဘၣ်မတၤဒ်အဃိသတး တၢ်သ့ၣ်တဖၣ်န့ၣ် လဲၤန့ၢ်ဝဲဖဲလဲၣ်, လဲၤန့ၢ်လၢအခိၣ်အနၢ်သ့ၣ်အိၣ်လၢ KTLA န့ၣ် တခးတၢ်. အတၢ်ဟးဃ့တၢ်ဆီၣ်ထွဲမၤစၢၤလၢထံချၢကီၢ်ချၢ, ဘျီန့ၣ် အပှၤထံချၢကီၢ်ချၢသ့ၣ်န့ၣ် တဲဟးဂီၤတၢ်. အဝဲသ့ၣ်န့ၣ် ဘၣ်တၢ်သွံၣ်လီၤပာ်အခိၣ်သၣ်ဃံယဲန့ၣ်ဒီး အဝဲထံၣ်အၢဝဲဒၣ် KTLA န့ၣ်လီၤ. KTLA အတၢ်ဆၢထၢၣ်တနၢ်ပၢၢ်ဝဲဒၣ်ဘၣ်. KTLA အတၢ်မၤတသ့ၣ်ညါဝဲဒၣ်ဘၣ်. ဒီးအဝဲဒုးဒၣ်ဝဲဖီၣ်ထီၣ်ကျိနာ်က့ အတနၢ်ပၢၢ်ကျိအခီပညီဘၣ်. ပှၤဖီၣ်ထီၣ်ကျိ ကျိခိၣ်ထီၣ်န့ၣ် ဘၣ်အိၣ်ဒီးမတၤဒ်လဲၣ်, ဘၣ်အိၣ်ဒီး အဝဲဒၣ် တၢ်သူၣ်ထီၣ်ထံသူၣ်ထီၣ်ကီၢ် အနၢ်ပၢၢ်ဧါ, အတနၢ်ပၢၢ်ဝဲဒၣ်ဘၣ်. အဃိသတးန့ၣ် တၢ်လၢပှၤသွံၣ်လီၤန့ၢ်ဃာ်အဝဲသ့ၣ်သ့ၣ်တဖၣ်န့ၣ်န့ၣ် အဝဲသ့ၣ်ဒိးန့ၢ်ဘၣ်လၢ information သ့ၣ်တဖၣ်န့ၣ် information သ့ၣ်တဖၣ်န့ၣ် အိၣ်တ့ၢ်ဃာ်လၢအခိၣ်နူာ်ကိးပူၤအဃိသတးန့ၣ် ပဝဲဒၣ်ပပှၤကညီန့ၣ် ထံၣ်ကမၣ်လိာ်သးလၢ တၢ်ဖီခိၣ်မးတကးလၢၤဘၣ်. အဝဲသ့ၣ်က့ၤသွံလီၤနီၢ်ဆိလၢတၢ်ဖီလာ်သ့ၣ်တဖၣ်ဒံး. ယတလံၣ်သုဘၣ်နီၤ. အဘၣ်လဲၣ်, ဘၣ်မနုၤအဃိသတးလၢတၢ်ခိၣ်သ့ၣ်တဖၣ်န့ၣ် အဘၣ်သွံလီၤဝဲဒၣ်တၢ်သ့ၣ်တဖၣ်န့ၣ်လၢ အဝဲအဖိသ့ၣ်တဖၣ်လဲၣ်. အတအဲၣ်ဒိးတၢ်ဃူတၢ်ဖိးဘၣ်. အအဲၣ်ဒိးဝဲဒၣ်လၢ ပှၤသုးဖိသ့ၣ်တဖၣ်န့ၣ်န့ၣ် သ့ၣ်ညါထီၣ်ဝဲပှၤတဒူၣ်န့ၣ်လၢအတဂ့ၤဘၣ်န့ၣ် အိၣ်ထီၣ်ဝဲလၢအဝဲသ့ၣ်, ဒီးထီဒါထီၣ်ဝဲပှၤတဒူၣ်ပှၤတဒူၣ်လဲၣ်လဲၣ်န့ၣ်န့ၣ် ခဲကဲသိးဒီးလၢပှၤအိၣ်ဃူအိၣ်ဖိးသုသ့တက့ၢ်. တၢ်န့ၣ်အဝဲသ့ၣ်တၢ်မုၢ်လၢ်ကွၢ်စိ နီၤ, တၢ်န့ၣ်အဝဲသ့ၣ်တၢ်မုၢ်လၢ်ကွၢ်စိ. တၢ်န့ၣ်အဘၣ်န့ၣ် က့ၤဆိကမိၣ်စၢ်. ယမ့မ့ၢ်လၢ BGF DKBA လၢ ပှၤသုးဖိလၢအခးတၢ်ခဲခဲအံၤ လဲၤကဲသုးခဲခဲအံၤ သူၣ်ဘီၣ်သးစၢ် တသ့ၣ်ညါတၢ်နီတမံၤဘၣ်သ့ၣ်တဖၣ်န့ၣ် အသးဟ့ BGF အသးဟ့ DKBA ခီဖျိလၢနၢ်ဟူလၢတၢ်ကစီၣ်အပူၤလၢ DKBA စၢပယီၤ, BGF စၢပယီၤ, BGF အဃိသတးန့ၣ် မၤသကိးလၢပယီၤ, အဝဲသ့ၣ်သးဟ့ဝဲန့ၣ် ယတတဲဘၣ်. အဘၣ်လဲၣ် BGF လၢ KNU လၢ DKBA သ့ၣ်န့ၣ် လီၤဖးနံၣ် 30 လံ, နံၣ် 30 ဘျဲၣ်လံ. အဃိသတးန့ၣ် တၢ်သ့ၣ်တဖၣ်အံၤန့ၣ် တမ့ၢ်တၢ်တခါလၢ ပကတဲလဲၣ် အဝဲသ့ၣ်ဆိကမိၣ်ကမၣ်တၢ်န့ၣ် တမ့ၢ်တၢ်တခါ လၢအဝဲသ့ၣ်လဲၤဆိကမိၣ်ကမၣ်တၢ် KTLA န့ၣ် ကဲဒၣ်ပှၤဖီၣ်စုကဝဲၤတဖုလၢ အမၤတံာ်တာ်တၢ်ပၢၢ်ဆၢ တခးတၢ်ဘၣ်, တခးတၢ်ဘၣ်တဖျၢၣ်န့ၣ် ဟဲခီဖျိဖဲလဲၣ်, ဟဲခီဖျိလၢ KNU ခိၣ်နၢ်အါဒံအါဂၤအကိာ်ပူၤလီၤ. လၢတၢ်ကစီၣ်အပူၤဒၣ်လဲာ်န့ၣ် အဝဲသ့ၣ်အါထီၣ်အကိာ်ပူၤဒ်န့ၣ်လီၤ နထံၣ်ဧါ. သုထံၣ်ယၤန့ၣ် ပှၤကညီလၢအမၤလီၤဖး, ပှၤကညီလၢဟ့ၣ်လီၤဝဲဒၣ် တၢ်သးဟ့လၢပှၤသုးမုၢ်သံၣ်ဘိသ့ၣ်တဖၣ်အဖီလာ်န့ၣ် ခိၣ်နၢ်လၢအဒိၣ်အထီသ့ၣ်တဖၣ် လၢအသူၣ်ဟ့သးဟ့လီၤသးလၢ ပုဂ္ဂိုလ်ရေး သ့ၣ်တဖၣ်န့ၣ်လီၤ. အဝဲန့ၣ်သုကဘၣ်သ့ၣ်ညါ, နဟူဧါ, အဝဲန့ၣ်သုကဘၣ်သ့ၣ်ညါ ဒ်သိးဒီးခဲခဲ BGF က့ၤဆီတလဲ, သုဆိကမိၣ်န့ၣ် BGF က့ၤဆီတလဲသးလၢ KNA န့ၣ် အဘၣ်ကွၢ်ဆၢၣ်မဲာ်တၢ် တစှၤဘၣ်. လၢပယီၤအဘၢၣ်စၢၤ လၢအဝဲသ့ၣ်ကဒဲကဒဲ က့ၤလဲတနီၤ တက့ၤလဲဘၣ်တနီၤအဘၢၣ်စၢၤ, ဘျီန့ၣ် အဝဲသ့ၣ်လၢ KNU ကဒါအဘၢၣ်စၢၤ, သုဆိကမိၣ်န့ၣ်ဝဲဒၣ် အဘၣ်ကွၢ်ဆၢၣ်မဲာ်တၢ်ဘီၣ်ဘီၣ်ဖိဧါ. တဘၣ်ကွၢ်ဆၢၣ်မဲာ်တၢ်ဘီၣ်ဘီၣ်ဖိဘၣ်. တၢ်လၢအဝဲသ့ၣ်ပာ်တ့ၢ်ဝဲခဲခဲအံၤန့ၣ် လၢ BGF တၢ်မၤလၢ က့ၤဆီတလဲက့ၤလၢ B တုၤလၢ K န့ၣ် သုကဘၣ်ဟ့ၣ်ဂံၢ်ဟ့ၣ်ဘါကဒါအီၤ. လၢညါခါ 2010 နာ်က့ ဗိုလ်ချစ်သူ အအိၣ်လၢ DKBA ခါ အတလဲၤကဲထီၣ် BGF ဒံးဘၣ်ဒီး အဃ့ဟးက့ၤထီၣ်လၢ KNU အပူၤ, မတၤတဂၤလၢတအဲၣ်ဟဲက့ၤထီၣ်ဘၣ်လဲၣ်. KNU ခိၣ်နၢ်လီၤ. ဟဲက့ၤထီၣ်တဂ့ၤ တဲဝဲဒၣ်. ပလုၢ်အီၣ်နပျဲၢ်တန့ၢ်ဘၣ်. အိၣ်နါစိၤ အိၣ်ဒီဆိနသးဖဲန့ၣ် ပှၤကညီလၢအဆှၢမီၤဆံၣ်သူလၢတၢ်ဝဲအံၤန့ၣ် မတၤတဂၤလဲၣ်, ကရၢမိၢ်ပှၢ်လီၤ. အဘၣ်လဲၣ် အဝဲသ့ၣ်န့ၣ် ဘၣ်သးပၢၢ်ဆၢတၢ်လီၤ. အတလီၢ်ကီတၢ်သဘျ့ဘၣ်. တုၤလၢမုၢ်မဆါတနံၤညါအံၤ ပၢၢ်ဆၢတၢ်ဒီးပၢၢ်ဆၢဘၣ်ဝဲဒၣ်တုၤလၢခဲခဲအံၤန့ၣ်, အကပၢၢ်ဆၢဘၣ်ဒီးခါဆူညါနံၣ်လၢကယၤဒီး အဝဲသ့ၣ်တၢ်အိၣ်မူမ့ၢ်ဆီတလဲဘၣ်န့ၣ် လၢညါခါန့ၣ် ဘၣ်တၢ်ကိးလၢပှၤပၢၢ်ဆၢတၢ်ဖိ, ခဲခဲအံၤန့ၣ် ဘၣ်တၢ်ကိးလၢပှၤဖီၣ်စုကဝဲၤဖိ, နထံၣ်ဧါ. လၢညါခါဘၣ်တၢ်ကိးလၢကီၢ်သူလ့ၤ, ကီၢ်သူလ့ၤဝဲန့ၣ် ပၢၢ်ဆၢတၢ်, ပၢၢ်ဆၢတၢ်ဘျီက့ၤကဒါလၢအဖီၣ်စုကဝဲၤ, ကဲထီၣ်ဝဲတပှၤပှၤပူထီၣ်လီထီၣ်တၢ်လၢာ်လံ. ဖီၣ်စုကဝဲၤ ပၢၢ်ဆၢတၢ် မၤ revolution အနံၣ်ပှဲၤပှဲၤအံၤန့ၣ် အပဒိၣ်တအိၣ်ဘၣ်. အတၢ်သူၣ်လီၤဆီလီၤသးလၢ ဂၢၢ်ဂၢၢ်ကျၢၤကျၢၤလၢအကမျၢၢ်အဂီၢ်နာ်က့ အတအိၣ်နီတခါခါဘၣ်. ဒ်မးခွ့သဒါအီၤစၢ်, န့ၣ်ဖံးမယါနဲဒ်လၣ်, န့ၣ်ဖံးမယါနဲဒ်လၣ် ခွ့သဒါအီၤစၢ် မ့ၢ်အ့လိ ငါကရင်လူမျိုးအတွက် ငါပြောပေးနေတာနော်, ဘယ်သူ့အတွက်မှ ငါပြောပေးနေတာမဟုတ်ဘူး, ကြားလား. အဃိသတးန့ၣ် နမ့ၢ်က့ၤကွၢ်ကဒါယိယိဖိန့ၣ် ပှၤတဒူၣ်န့ၣ် အဲၣ်ဒိးပၢၢ်ဆၢတၢ် အဲၣ်ဒိးဖီၣ်စုကဝဲၤ မၤအီၣ်ကစၢ်ဟၢဖၢဆၣ်လီၤ. အတမ့ၢ်ဝဲဒၣ်ပှၤတဒူၣ်လၢအလီၢ်ကီအပှၤကလုာ်တၢ်သဘျ့လၢကပူၤဖျဲးထီၣ်ဒီး အပှၤကလုာ်တၢ်ခွဲးတၢ်ယာ်ကဒိးန့ၢ်ဘၣ်တမ့ၢ်ဘၣ်. အတဒိးန့ၢ်အပှၤကလုာ်တၢ်ခွဲးတၢ်ယာ်ဘၣ်. အဒိးန့ၢ်ဝဲဒၣ်ကစၢ်ဒၣ်ဝဲတဂၤတၢ်ခွဲးတၢ်ယာ် အဘၣ်လဲၣ်. နမ့ၢ်ကဲထီၣ်ဘၣ်ခိၣ်နၢ်န့ၣ် တၢ်ခွဲးတၢ်ယာ် oh my God, you already have it. နကဲထီၣ်ခိၣ်နၢ်လံဘျီလံန့ၣ် နအိၣ်ဒီးနတၢ်ခွဲးတၢ်ယာ်ခဲလၢာ်ခဲဆ့လံ နဘၣ်သးမၤမနုၤလဲၣ် နမၤန့ၢ်ခဲလၢာ်လံ. လၢနတကဲထီၣ်ဘၣ်ခိၣ်နၢ်ဘၣ်တဒူၣ်န့ၣ် နမၤတၢ်န့ၢ်တမံၤမံၤဧါ, တန့ၢ်နီတမံၤမံၤဘၣ်. ဒ်န့ၣ်လီၤ. အဝဲသ့ၣ်တဖၣ်အံၤန့ၣ် အဝဲသ့ၣ်မၤလၢအဝဲသ့ၣ်ကစၢ်ဂီၢ်လၢတၢ်ခွဲးတၢ်ယာ်လၢအဝဲသ့ၣ်ကစၢ်ဂီၢ်လီၤ. တမ့ၢ်ကမျၢၢ်အဂီၢ်ဘၣ်. သုကဘၣ်သ့ၣ်ညါ. အဃိန့ၣ် အပှၤကလုာ်လၢ ဆိကမိၣ်ကမၣ်လိာ်သးတစဲးတမှဲးနာ်က့န့ၣ် အဝဲသ့ၣ်တမၤလီၤဆံးဒၣ်ဘၣ်ယဲၢ်ဝံၤန့ၣ် မၤဒိၣ်ထီၣ်ပၠးဝဲဒၣ်သုထံၣ်ဧါ. အါန့ၢ်န့ၣ်ဝဲကိးဝဲဒၣ်လီၤကတး အအံၤဘၣ်လဲၣ်, BGF ဆီတလဲ KNA န့ၣ်, BGF န့ၣ် အပှၤအါန့ၢ်မးဒီး KNU ဒံး, အန့ၣ်မးန့ၣ် ပှၤအိၣ်သုးက့တဘ့ၣ်လီၤ. သုးက့နွံတဘ့ၣ်လီၤနီၤ. ပှၤသုးနီၣ်ဂံၢ်အါန့ၢ်မးဒီး KNU ဒံး, KNU အသုးက့နွံဘ့ၣ်န့ၣ် အသုးတကလးဝး, ဟါ, အတၢ်သံကိးနံၤဒဲးန့ၣ်, အတၢ်သံကိးနံၤဒဲးန့ၣ်, အအံၤပှၤလဲၤထီၣ်ဖၣ်ပူၣ်န့ၣ်, ဘၣ်ဒိစါလဲၣ်, ဘၣ်ဒိစါလဲၣ်, သုမ့ၢ်သ့ၣ်ညါသုကသးဘၣ်ဒိသုကီၢ်သံလိာ်သးအံၤတဲသု, အန့ၣ်ပှၤသ့ၣ်တဖၣ်န့ၣ် အဒုးဒၣ်အဘၣ်ဒိန့ၣ် အလီၢ်ကီၢ်မနုၤလဲၣ်, အလီၢ်ကီၢ်အထံအကီၢ်, အတလီၢ်ကီၢ်လဲၤတၢ်တုၤခွဲးယ့လၢပယီၤဘၣ်. အဝဲန့ၣ်အကွၢ်နဟါ, ကဲသိးဒ့ဖိတဂၤအဝဲတဲဒၣ်န့ၣ်, ပှၤကဝဲဒၣ်ပဒုးတၢ်ဘူၣ်အဃိန့ၣ် ပလီၢ်ကီၢ်ပထံပကီၢ်, ပှၤကညီလၢအဒုးတၢ်ဘူၣ်ခဲန့ၣ် အလီၢ်ကီၢ်အထံအကီၢ်, တမ့ၢ်အဝဲလီၢ်ကီၢ်ဝဲဒၣ် တၢ်မၤတၢ်တုၤခွဲးယ့ ဖ့လိဖ့ခးလၢပမၤ, ဖ့လိဖ့ခးလၢမါဆူၣ်ကံၤသ့ၣ်, ဖ့လိဖ့ခးလၢအဝဲဒၣ် အဝဲဒၣ် PDF သ့ၣ်တမ့ၢ်ဘၣ်. မ့ၢ်ဝဲဒၣ်ဘူၣ် ကိုယ့်နယ်မြေမှာ ဘယ်သူမှ ပေးစရာမလိုဘူး။ ကရင်နယ်မြေ ကရင်ပဲ ပိုင်ရမယ်နော်။ နမ့ၢ်က့ၤကွၢ်ကဒါက့ၤပှၤသုးဖိခးတၢ်ခဲခဲအံၤလၢ အခိၣ်အနၢ်တၢ်လဲၤကျဲန့ၣ် အတလိၤလိာ်သး, အခိၣ်အနၢ်တၢ်လဲၤကျဲလၢမုၢ်နုာ် ပှၤသုးဖိခးတဒူၣ်န့ၣ် အတၢ်ဆိကမိၣ်အ mind န့ၣ် ဆၢဝဲသ့ၣ်လၢမုၢ်ထီၣ် သုက့ၤဆိကမိၣ်ဘၣ်စၢ်, is that fair? It's not fair. အတ fair ဘၣ်. အခီပညီန့ၣ် အသီတၢ်ဘၣ်သုးဖိလၢ ပကမၤန့ၢ်က့ၤ ကီၢ်ပယီၤကီၢ်စၢဖှိၣ် နီၢ်ကစၢ်တၢ်ပၢလီၤသး, နကီၢ်ပယီၤကီၢ်စၢဖှိၣ်န့ၣ် ကလဲၤပၢလီၤနသးယဲလဲၣ်. ဟါ, က့ၤကွၢ်ကဒါ ကီၢ်အမဲရကၤ အဝဲဒၣ် state အိၣ်ဘ့ၣ် 50, လၢညါခါကီၢ်အမဲရကၤန့ၣ် တကဲ federal ယံၤဘၣ်. အိၣ်ဒၣ်လၢကစၢ်ဒၣ်ဝဲ state ကစၢ်ဒၣ်ဝဲ state ဒုးလိာ်သးလၢ civil war အံၤလီၤ. တုၤလၢခံအဝဲန့ၢ်က့ၤတၢ်သဘျ့လၢကီၢ်လၤဝါအိၣ်ဘျီဒ်န့ၣ် မၤဝဲယဲလဲၣ်. ဟါ, အက့ၤတဲသကိး federal နာ်က့န့ၣ် နက့ၤကွၢ်စၢ်, ယဲယအိၣ် Connecticut, New York, Washington, အဝဲဒၣ် Minnesota နီၤ, each state န့ၣ် have the law လံ have the government လံ. ဘၣ်ဆၣ်သနာ်က့န့ၣ် နမ့ၢ်အဲၣ်ဒိးမၤန့ၢ်ဘၣ်ဃး, နမ့ၢ်အဲၣ်ဒိးမၤထီၣ်ဘၣ်ဃးတၢ်သိၣ်တၢ်သီတခါဂ့ၤတခါဂ့ၤန့ၣ် ဃ့ထီၣ်တၢ်တခါဂ့ၤတခါဂ့ၤန့ၣ် န bill န့ၣ် အဝဲဒၣ် federal မ့ၢ်တ sign ထိန့ၢ်နၤဘၣ်န့ၣ် နမၤတန့ၢ်ဘၣ်, နဟါ, တၢ်ခဲလၢာ်ခဲဆ့န့ၣ် ပတဲဒိ န state နကီၢ်စဲၣ်ဃ့ထီၣ်ဝဲဒၣ် နကီၢ်စၢဖှိၣ်မ့ၢ်တ sign ထိန့ၢ်နၤ မ့ၢ်တတူၢ်လိာ်နၤဘၣ် နဆိကမိၣ်န့ၣ်နမၤန့ၢ်ဧါ, နမၤတန့ၢ်ဘၣ်. နဟါ, အဃိန့ၣ် နကပၢလီၤနသးဒ်လဲၣ် တဲယၤဒ်, နကပၢလီၤနသးဒ်လဲၣ်. ပတဲဒိ အဝဲဒၣ် ကီၢ်ပယီၤ ကရင်ပြည်နယ် န့ၣ် လိၣ်ဘၣ်တၢ်တခါအံၤ, ကရင်ပြည်နယ် န့ၣ် ကမၤထီၣ်ဒၣ်တၢ်သိၣ်တၢ်သီတခါအံၤလီၤ. နဆိကမိၣ်န့ၣ် အဝဲမၤထီၣ်တၢ်သိၣ်တၢ်သီတခါလၢကစၢ်ကရင်ပြည်နယ် နာ်က့, တၢ်သိၣ်တၢ်သီတခါန့ၣ် အမၤလၢကစၢ်ပြည်နယ် ကစၢ်စဲးတၢ်မနုၤဧါ. တၢ်ခဲလၢာ်ခဲဆ့ကဘၣ်လဲၤလၢ အဝဲဒၣ်ကီၢ်စၢဖှိၣ်န့ၣ် ကီၢ်စၢဖှိၣ်ကဘၣ်စဲးထိ ကဘၣ်ဟဲလီၤကဒါဒံး. ကီၢ်စၢဖှိၣ်မ့ၢ်တတူၢ်လိာ်ဘၣ်န့ၣ် နမၤအသ့နီတမံၤဘၣ်. ဖဲလဲၣ် ပကလဲၤလၢကီၢ်ပယီၤကီၢ်စၢဖှိၣ် ပကမၤနီၢ်ကစၢ်တၢ်ပၢလီၤသး နကလဲၤပၢလီၤသးယဲလဲၣ်. က့ၤဆိကမိၣ်စၢ် အမ့ၢ်ပှၤကညီတနီၤတဲ စကဲမူနီၢ်န့ၣ် ကီၢ်စၢဖှိၣ် ပဝဲပအိၣ်ဒၣ်ကီၢ်စၢဖှိၣ်မ့ၢ်, ဘၣ်ဆၣ်သနာ်က့ ပဝဲအိၣ်ဒၣ်ကီၢ်စၢဖှိၣ်န့ၣ်မ့ၢ် တၢ်တူၢ်ခွဲးယ့န့ၣ် လၢအိၣ်ပာ်ဖးယံာ်လံ. သုက့ၤဆိကမိၣ်ကဒါစၢ် ပယီၤန့ၣ်ဒိၣ်စိလၢသုဖီခိၣ်လၢအနံၣ် 70 ဘျဲၣ်, ပယီၤဒိၣ်စိလၢသုဖီခိၣ်အနံၣ် 70 ဘျဲၣ်, တုၤလၢခဲခဲအံၤမး ပယီၤန့ၣ် ကဒုးအိၣ်ထီၣ်က့ၤ ကဒုးအိၣ်ကဒီးကဒါကစၢ်သးလၢတၢ်ယ့တၢ်ယဲသိးနသုန့ၣ် ပယီၤကမၤ ဟါ, တနီၤနီၤတဲဝဲဒၣ်ကဲလဲၣ်, ကဲသိးဒီး သုးက့ယဲၢ်သုးက့ခိၣ်တဲဝဲဒၣ်, အိၣ်တနံၤအဝဲပှၤ interview အီၤန့ၣ်, တဲဝဲဒၣ်, ကဲသိးဒီး ဗိုလ်ချုပ်မောင်စောခ BPLA အခိၣ်ကျၢၢ်တဂၤန့ၣ် တဲဝဲဒၣ်, ပစဲးအီၤခီဖျိလၢ အီၤနာ်က့အကဒုးအိၣ်ထီၣ်ဝဲဒၣ် ပယီၤကလုာ်ဒူၣ်, ပယီၤကခဲနလဲၤဝဲလၢအကျါ, နတဲဝဲအဝဲသ့ၣ်လၢအဝဲသ့ၣ်ကဲကလုာ်ဒူၣ် အတတူၢ်လိာ်နၤဘၣ်. ပှၤန့ၣ်ပကဲဝဲဒၣ်တိုင်းရင်းသား, အဝဲသ့ၣ်န့ၣ်တမ့ၢ်တိုင်းရင်းသားဘၣ်, နဆိကမိၣ်န့ၣ်ကဲလီၤ. အတဆိကမိၣ်လီၤသးလၢတိုင်းရင်းသားနီတဘျီဘျီဘၣ်. အဆိကမိၣ်လီၤသးလၢ ပှၤန့ၣ်ပကဲတိုင်းရင်းသား အဝဲသ့ၣ်န့ၣ် above us လီၤ. လၢပဖီခိၣ်လီၤ. ပှၤကညီတဂၤလၢ အဆိကမိၣ်လၢ အထီတမးပှၤန့ၣ် အကက့ၤဆီၣ်လီၤကဒါသးကတၢ်တူၢ်ခွဲးယ့လၢပှၤန့ၣ်, ပဘၣ်အိၣ်ခိးနံၣ် 70 ဘျဲၣ်ညါ ဟါ, ပဘၣ်အိၣ်ခိးနံၣ် 70 ဘျဲၣ်ညါ, ပယီၤအသးမ့ၢ်အိၣ်ကဲန့ၣ်န့ၣ်, ခဲခဲအံၤမး ပယီၤကဒုးအိၣ် မုၢ်လၢ်တဂ့ၤ, နဝဲသုမုၢ်လၢ်ပှၤသံသုတမၤဘၣ်ထါဘၣ် သုတဒိဘၣ်ဖဲဘၣ်. သုဘၣ်သးလဲၤဘၣ်သးလၢတၢ်တူၢ်ခွဲးယ့ နီၢ်ကစၢ်တၢ်ပၢလီၤသး သုစုကဝဲၤကဘၣ်အိၣ်လၢသုစုပူၤ, လၢသုအါထီၣ်သုကိာ်ပူၤ သုကလဲၤကဲဝဲ သုကလဲၤမံဃုာ်အီၣ်ဃုာ် လဲၤဃုာ်လၢပယီၤလံန့ၣ် ဖဲန့ၣ်န့ၣ် သုပာ်လီၤသုစုကဝဲၤလံ. သုပာ်လီၤသုစုကဝဲၤလံ, သုစုကဝဲၤတအိၣ်လၢသုစုပူၤလၢၤဘၣ်. နၢ်ပၢၢ်ဧါ. မ့ၢ်ယတနၢ်ပၢၢ်ထံရူၢ်ကီၢ်သဲးထဲန့ၣ်ဘၣ်. ဘၣ်ဆၣ်သနာ်က့ ယနၢ်ပၢၢ်ယပှၤကညီအကီၢ်စ့ၢ်. ကီၢ်ပယီၤန့ၣ် အကိးသးလၢကီၢ်စဲၣ်ပှဲၤဘျီလဲၣ်. တုၤလၢခဲခဲအံၤမး သုတဲလၢပယီၤကဒုးအိၣ်ထီၣ်က့ၤအကီၢ်စဲၣ်န့ၣ်, ပယီၤန့ၣ်ကဒုးအိၣ်ထီၣ်ကီၢ်စဲၣ်န့ၣ် လဲၤစၢၣ်ထီၣ်သုကိးလၢသူမှဲကျိကပၤန့ၣ် လဲၤစၢၣ်ထီၣ်သုကိးလၢဃိၣ်လိာ်ကျိကပၤန့ၣ် ဝံၤဒီးန့ၣ် သုမ့ၢ်သံလံဘျီဒ်န့ၣ်မး မၢအပၢန့ၢ်သုလၢထၢၣ်ရၢၢ်ပူၤန့ၣ် ဝံၤန့ၣ်ထိၣ်ထွံ ပှၤမၢပှၤထိၣ်ထွံလီၤနသုန့ၣ် သုတၢ်လၢတၢ်ယဲန့ၣ်လီၤ. ကွၢ်လၢသုတၢ်အိၣ်မူန့ၣ် ကလုာ်ဒိၣ်စိတဖုလၢ နအိၣ်ခိးအနံၣ် 70 ဘျဲၣ်, နခးတၢ်လီၤအနံၣ် 70 ဘျဲၣ်, အကိးလီၤသးလၢတၢ်အံၤသးနီတဘျီဘျီဘၣ်. တုၤလၢဘူးဒီးအနံၣ် 80 မး အကက့ၤကိးလီၤသးလၢတၢ်အံၤသး, ကဟ့ၣ်နၤတၢ်အံၤသး တၢ်တူၢ်ခွံၣ်ယံၤ, အကလဲၤယဲလီၤလၢအမဲရကၤ federal, နကီၢ်ပယီၤန့ၣ် နလဲၤထိၣ်သတြီၤလၢကီၢ်အမဲရကၤ federal တဘၣ်ဘၣ်. က့ၤကွၢ်ဖဲသုကစၢ်န့ၣ်, ယတတဲသုဘၣ်. က့ၤကွၢ်ဖဲသုကစၢ်တၢ်အိၣ်မူန့ၣ်, သးပ့ၤနီၣ်ဝဲပယီၤဆိ, နသုကစၢ်ကဒဲကဒဲမးန့ၣ်, သုဝ့ၤဖးလိာ်သးတကတၢၢ်ဒံးဘၣ်, သုအ့ၣ်လိာ်သးတကတၢၢ်ဒံးဘၣ်. နသုပှၤကညီကဒဲကဒဲလီၤခဲခဲန့ၣ်ဘၣ်လဲၣ်, KTLA န့ၣ် ဟီၣ်ခိၣ်အိၣ်ပှဲၤက့လဲၣ်, လၢနသုန့ၣ်သုဟီၣ်ခိၣ်အိၣ်ပှဲၤက့လဲၣ်ဟီ, ဟါ မင်းအောင်လှိုင်ကို သွားပြောစရာမလိုဘူးနော်. မင်းအောင်လှိုင်ကို ပြောလဲ အလကားပဲ. ဘာဖြစ်လို့လဲဆိုတော့ မင်းအောင်လှိုင်အလုပ် မင်းအောင်လှိုင်လုပ်နေတာပဲ. နင်တို့တွေက တော်လှန်ရေးလုပ်ပြီးတော့ တော်လှန်ရမယ့်အစား လေစားညာစားပြီးတော့ အချိန်ကုန်ခံနေတဲ့ဟာတွေနော်. တော်လှန်ရေးနဲ့ ဒီမင်းအောင်လှိုင်က ဘာလဲ အတုအယောင်ရွေးကောက်ပွဲတဲ့ နင်တို့လည်း တော်လှန်ရေး အတုအယောင်တော်လှန်ရေးပဲ. အဲ့ဒါကြောင့်မလို့ 5 နှစ်အတွင်းမှာ ဘာမှတိုးတက်မှုမရှိတဲ့အပြင် ပြည်သူတွေဒုက္ခရောက်နေတယ်နော်. ဗမာနိုင်ငံနော် မြန်မာနိုင်ငံပျက်စီးတာ နင်တို့တွေ တော်လှန်ရေး လက်နက်ကိုင်သမားတွေကြောင့်ပဲ သိလား. Federal သွားမယ်ဆိုရင်လေ ညီညွတ်အောင်နေရမယ်လေ. Federal သွားမယ်ဆို ဒီလောက်ထိရန်ဖြစ်တာ ဘယ် ဘာဒီမိုကရေစီလဲ ဟမ်. ပြည်သူဒုက္ခရောက်အောင်လုပ်နေတဲ့ဟာတွေနော်. နသုက့ၤဆိကမိၣ်ပျၢ်စၢ် ကဲသိးလၢ သုးက့ယဲၢ်သုးက့ခိၣ်တဲတၢ်ခါန့ၣ် ဘၣ်ဖး ကဲလၢသုးက့ခိၣ်ဒီတဂၤညါန့ၣ် တဲဒၣ်ဝဲဝဲန့ၣ် တဆိကမိၣ်တၢ်ဘၣ်န့ၣ် ဖးဆါညါမး ပဟၢ BPLA သုးခိၣ်ကျၢၢ်ဘိစီခါ အဝဲကဲ ဝဲဒၣ်ပမၤသကိးလၢခီဖျိလၢကက့ၤသူၣ်ထီၣ်က့ၤဝဲဒၣ် ကီၢ်ပယီၤကီၢ်စဲၣ်, ကီၢ်ပယီၤန့ၣ် အတက့ၤပာ်လီၤသးလၢကီၢ်စဲၣ်နီတခီခီဘၣ်န့ၣ် ပယီၤကီၢ်စဲၣ်, အကဲဝဲဒၣ်ဒ်သိးလၢကယဲၢ်ကီၢ်စဲၣ် ကယဲၢ်ပြည်နယ် ဗမာပြည်နယ် ချင်းပြည်နယ် ရခိုင်ပြည်နယ်န့ၣ် ပဝဲဒၣ်ပှၤန့ၣ် ဘၣ်တၢ်ကိးဝဲလၢ ပြည်နယ် န့ၣ်မး ဖးယံာ်လံ. ဗမာနိုင်ငံ န့ၣ် ပှၤတကိးလၢ ပြည်နယ် နီတဘျီဘျီဘၣ်. သုကက့ၤကၠီၣ်လီၤဝဲအီၤလၢ ပြည်နယ် န့ၣ် မီၤစီခါမ့ၢ်တူၢ်လိာ်နာ်က့ တဆါဗမာ အဝဲဒၣ်ကတူၢ်လိာ်ဝဲဒၣ် ဝံၤဘျီဒုမး က့ၤခးလိာ်သးယဲအံၤဒီး civil war လၢကီၢ် အဝဲဒၣ်ယဲလၢကီၢ်ပယီၤအပူၤဒီး ပှၤကညီလၢဘၣ်စံၣ်ထီၣ်န့ၣ်မတဂၤလီၤ. အိၣ်ဒီးထံဖိကီၢ်ဖိဒီးန့ၣ် အဃိန့ၣ်မး သုက့ၤဆိကမိၣ်ပျၢ်စၢ်ဝဲဒ် ခးဘၣ်လံဒီး ခးပျၢ်ပျၢ်သးသးမး, ဘၣ်လဲၤလၢ federal ဝံၤမးကက့ၤခွဲးထီၣ်သးလၢ independent နဆိကမိၣ်န့ၣ်အညီဒီး နသုထံၣ်ဧါ, Somaliland Somaliland န့ၣ် တုၤလၢက့ၤ လၢညါခါခးသကိးတၢ်ဝံၤလီၤက့ၤမၤတၢ် federal ဝံၤလၢခံန့ၣ် တကဲလီၤသးဘၣ်, ဃ့အီၣ်တၢ်တမံၤအီၤန့ၣ် ဝဲတဟ့ၣ်ဝဲဒၣ်ဘၣ်, တၢ်ဘၣ်ဂုာ်ကဲထီၣ်လၢခံဖုအဘၢၣ်စၢၤန့ၣ် declare လီၤက့ၤအသးအနံၣ် 30 ဘျဲၣ်မး, ပှၤပီဟၢသၣ်မါအီၤလၢအဝဲကဲဒၣ် ဟၢ independent ခဲခဲအံၤလီၤ. အအံၤသုကလဲၤလၢ federal ဝံၤလီၤအနံၣ် 40 50 ဒီးမး ပှၤက declare အီၤသုလၢ independent ဒီး တၢ်တမ့ၢ်သုဒုးန့ၢ်သုထံသုကီၢ်, တမ့ၢ်လၢသုမၤန့ၢ်သုပှၤကလုာ်တၢ်သဘျ့. ယတဲနၤသုဟဲ KT ဟဲ ဝဲ ခရဲ KTLA ယတဲနၤ, နဟးအိးထီၣ် Facebook အခီၣ်တူာ်, ဘျီနကွဲးတရီတပါတၢ်, ယတဲနၤ ဝဲဒၣ်ပှၤဒၣ်ပတပျံၤတၢ်အံၤ, ဝဲဒၣ်ပလီၢ်ကီထံလီၢ်ကီၢ်ကီၢ် ပဘၣ်သးလၢပှၤကညီဘၣ်တၢ်ပာ်ပနီၣ်အီၤ ပအဲၣ်ဒိးလၢပှၤကညီန့ၣ် န့ၢ်တၢ်ခွဲးတၢ်ယာ်ဒ်သိးဒီးထံဂၤကီၢ်ဂၤ, ဖဲလီၤလၢပှၤကညီဖိအိၣ်ဒီးတၢ်ဂီၤခိၣ်, အိၣ်ဒီးအကစၢ်စ့, အိၣ်ဒီးအကစၢ်တၢ်ခွဲးတၢ်ယာ်, အဃိသတးန့ၣ် အဝဲဒၣ်ပတဲတၢ်ပျးလီၤပမဲာ်သးလီၤ. ပတလိၣ်ဟးအိးထီၣ် Facebook အခီၣ်တုၤဒီး ဟးကွဲးတရီတပါဝဲညီဘၣ်နဟါ, ထွံၣ်ဘျီမ့ၢ် ပဆိၣ်သုပဆိၣ်ပပျီလီၤ. ပတလိၣ်ဟးအိးထီၣ် Facebook တုၤမးဘၣ်ဟးဆိၣ်သုအလီၢ်တအိၣ်ဘၣ်. နၢ်ပၢၢ်, ပှၤဒိးန့ၢ်ထံဒိးန့ၢ်ကီၢ်, ပှၤမၤလၢပှၤကလုာ်အဂီၢ်န့ၣ် ပှၤမၤလၢတၢ်သူၣ်ဒူသးဒူ, ပှၤတဟးမၤလၢတမျိာ်တမျာ်, ပှၤတဟးဟုၣ်အီၣ်တၢ်ဘျၣ်အီၣ်တၢ်လၢ Facebook အခီၣ်တုၤဘၣ်, နၢ်ပၢၢ်. အဃိန့ၣ် ခဲခဲအံၤန့ၣ် BGF န့ၣ် အဲၣ်ပှၤကလုာ်အိၣ်ဒီဒူၣ်, KNU နာ်က့အဲၣ်ပှၤကလုာ်အိၣ်ဒီဒူၣ်, KTLA နာ်က့အဲၣ်ပှၤကလုာ်အိၣ်ဒီဒူၣ်, DKBA နာ်က့အဲၣ်ပှၤကလုာ်အိၣ်ဒီဒူၣ်, ပှၤကညီလၢဖီၣ်စုကဝဲၤပှဲၤဖုလဲၣ်န့ၣ် အအဲၣ်ပှၤကလုာ်ကိးဖုဒဲးလီၤ. ဘၣ်ဆၣ်သနာ်က့န့ၣ် ခီဖျိလၢ တမံၤဂ့ၤ တမျိုးဂ့ၤ တဂၤဂ့ၤ ခံဂၤဂ့ၤ ပှၤတဂၤခံဂၤအဃိန့ၣ် ပှၤသ့ၣ်တဖၣ်န့ၣ် က့ၤအိၣ်ဃူအိၣ်ဖိးတန့ၢ်ဘၣ်. အပှၤသ့ၣ်တဖၣ်န့ၣ် ကက့ၤအိၣ်ဃူအိၣ်ဖိးလီၤ ပယီၤသ့အနၤလံ. ပှၤသ့ၣ်တဖၣ်န့ၣ် ကအိၣ်ဃူအိၣ်ဖိးလီၤ ပှၤဟၢမုၢ်ကိးလံယၤ တၢ်ယိးတၢ်နါတရဲတခးတဒူၣ်န့ၣ် ဝဲလီၤလၢတၢ်ဘၢၣ်စၢၤလံ. အဃိသတးန့ၣ် နသုက့ၤကွၢ်စါ သုတဘၣ်လိာ်သးဒ်အံၤဒီဘၣ်. ပပှၤကညီကီၢ်တၢ်ကဲထီၣ်သးန့ၣ် ပပှၤကညီကဘၣ်ခီၣ်ဆၢလီၤ. ပပှၤကညီကဘၣ်ဒီသဒၢလီၤ. ပတလိၣ်ဘၣ်ပယီၤဟဲဒီသဒၢန့ၢ်ပှၤဘၣ်. ပတလိၣ်ဘၣ်ကလုာ်ဒူၣ်ကဟဲဒီသဒၢန့ၢ်ပှၤဘၣ်. အိ BGF န့ၣ်တဂ့ၤဘၣ်. ပှၤဖီၣ်စုကဝဲၤတဒူၣ်အဂ့ၤပှဲၤဖုလဲၣ် တဲယၤဒ် လၢအဂ့ၤလၢကၠီန့ၣ် တအိၣ်ပှဲၤဖုလဲၣ်. မၤနၢၤမၤဃၣ်ကမျၢၢ်ကိးဖုဒဲးလီၤ. ဖီၣ်ထီၣ်လၢကျိန့ၣ် ပှၤဘၣ်ပျံၤကိးဖုဒဲးလီၤ. နလဲၤကၠီမၤတၢ်လၢအပှၤကလုာ်ကီၢ်ကိးဂၤဒဲးလီၤ. ဟါ, သုကဘၣ်လဲၣ်ညိထိလိာ်သးန့ၣ် နသုဂ့ၤပှဲၤဖုလဲၣ် ဟါ. စ့ခွ့လံစူၣ်, စ့ခွ့လံစူၣ်လား, နင်တို့အတွက် လီဆိုရင် ငါတို့ကတော့ လီမဟုတ်ဘူးနော်, သိလား. နဟဲကိးယၤကၠီၤကပီၤလဲၣ်လဲၣ် ဒ့မုၣ်နာ်က့ ယကနၣ်မုာ်, အဘၣ်လဲၤကၠီၤကပီၤလဲၣ်လဲၣ်န့ၣ် အတဲတၢ်မ့ၢ်တၢ်တီမး. အတမ့ၢ်ဟးအိးထီၣ် Facebook အခီၣ်တုၤ ဘျီဒီးဟးကွဲးတရီတပါဘၣ်ညီ, ထွံၣ်ဘျီအီၤမ့ၢ်, တၢ်တကျၢၤသံဘၣ်, ပှၤမ့ၢ်ဘူၣ်တၢ်န့ၣ်မး ပှၤတဘူၣ်တၢ်လၢတၢ်လီၢ်ခံဘၣ် ယတဲသု, ပှၤဘူၣ်တၢ်ဒီးဘူၣ်တၢ်ယသးဒီးပှၤအံၤ, နၢ်ပၢၢ် ပှၤကညီကၢ်သိးသုတဒူၣ်န့ၣ်မး သုမဲာ်သၣ်လီၤဂာ်ထွံၣ်လံၣ်အဃိန့ၣ်, နသုပျးသုမဲာ်တဘူၣ်ဘၣ်. ပဝဲဒၣ်ပစိၤစိၤ, ဝဲဒၣ် DKBA ကက့ၤထီၣ်ထီၣ် KNA မ့ၢ်ဂ့ၤ, DKBA က့ၤလၢ အဝဲဒၣ်ဟ ကမၤဖဲကမၤ, ပစိၤစိၤလီၤ. မ့ၢ်တမၤန့ၢ်ပယီၤတၢ်မၤန့ၣ် ပစိၤစိၤလီၤ. ပပှၤကညီန့ၣ် ဘၣ်ခီပပှၤကညီလီၤ. ပပှၤကညီဘၣ်မနုၤအဃိသးလၢဘၣ်လဲၤမၤန့ၢ်ပယီၤတၢ်မၤလဲၣ်, ခီဖျိလၢခိၣ်နၢ်တဂ့ၤဘၣ်အဃိ. ခဲခဲန့ၣ် ခ့လဲၤထီၣ်လဲၤထီ, အိၣ်ဒီးတၢ်ကူၣ်ဘၣ်ကူၣ်သ့, ပှၤဟ့ၣ်ကူၣ်ဟ့ၣ်ဖးတၢ်သ့ၣ်တဖၣ်န့ၣ် အိၣ်ဒီးတၢ်ကူၣ်ဘၣ်ကူၣ်သ့လဲၤလဲၤလီၤ. အတမ့ၢ်သိးခ့လၢညါခါဘၣ်. သုလီၢ်ကီၢ်သုပှၤကလုာ်အတၢ်ထူၣ်ဖျဲးဒုး သုကဘၣ်ဃူဘၣ်ဖိးန့ၣ်, ပှၤတဂၤန့ၣ် ယတနာ်ဘၣ်, ပှၤတဂၤန့ၣ်တနာ်ဘၣ်, ပှၤတနာ်လိာ်သးနီတပၤဘၣ်န့ၣ် တလိၣ်ဖီၣ်စုကဝဲၤနီတဂၤဘၣ်န့ၣ်, လဲၤကဲကုၢ်ကိးဂၤဒဲးန့ၣ် ဘီလၢကမျၢၢ်ဘၣ်ဟးစံၣ်ယၤ, တမ့ၢ်ဧါ. ဖဲလဲၣ်သုးဖဲလဲၣ်တဖုလဲၣ် အဒီသဒၢကမျၢၢ်န့ၣ်ခဲခဲ, သုးဖဲလဲၣ်တဖုလဲၣ်, ကဘီယူၤမ့ၢ်ဟဲလီၤန့ၣ် ကမျၢၢ်န့ၣ်ဘၣ်အိၣ်တ့ၢ်လီၤမး. ဝံၤန့ၣ်လဲၤခးလဲၤခးလၢဘၣ်သဝီပူၤန့ၣ်, လၢအဝဲသ့ၣ်ကျါဒုးပာ်လၢပယီၤတၢ်မဲာ်ချံ, ဘၣ်န့ၣ်လီၤလၢသဝီပူၤန့ၣ်, လဲၤလီၤသဝီပူၤအမံးနံး 10 20 တအိၣ်ဘၣ်, drone ဟဲလီၤ, drone ဟဲဘျီတဘၣ်, ကျိတဘၣ်အဝဲသ့ၣ် drone တဘၣ်အဝဲသ့ၣ် လဲၤဘၣ်ဘျီ လဲၤဘၣ်လၢကမျၢၢ်န့ၣ် သုဆိကမိၣ်ပျဲစဘါဒံမး, အအံၤ ဖဲမဟါတဟါ, ပူၤကွံာ် 3 သီန့ၣ်, လၢစးအ့စ့ၣ်ကၠံန့ၣ်, KNLA တၢ်အိၣ်မူ, လၢ PDF, လဲၤကွံာ်ကၠိဝဲဒၣ်ပယီၤလၢ drone, တဘၣ်ပယီၤတတုၤ, လဲၤထီၣ်ကွံာ်ဝဲယီၤလၢ drone တတုၤ, ပယီၤက့ၤကွံာ်ဝဲလၢကျိဖးဒိၣ်န့ၣ်ဘၣ်ဘျီ, ဘၣ်လၢကမျၢၢ် လဲၤခးကတၢၢ်ဘၣ်ညီဒီး, တတုၤ, ပှၤက့ၤခးကဒါမး, ဘၣ်ဟးသံမုၢ်ခံဒုမုၢ်န့ၣ်, အိၣ်တသ့, တၢ်တမ့ၢ်လၢပှၤဒုးန့ၢ်ထံဒုးန့ၢ်ကီၢ်, ပှၤဟးမၤပိာ်ကျိလၢမုၢ်ထီၣ်တထံၣ်, လၢမုၢ်နုာ်တထံၣ်, တခါစ့ဘၣ်, လဲၤမၤကတၢၢ်ထီၣ်ပယီၤ, ပယီၤကွံာ်လီၤတၢ် ဘၣ်ဒိကမျၢၢ်, အဝဲသ့ၣ်မၤဝဲယဲၢ်န့ၣ်လီၤ. သုးက့ဃုတၢ်ဒုးန့ၣ်အိၣ်ယဲၢ်န့ၣ်လီၤ. ဝံၤလီၤ အမ့ၢ်သ့ၣ်ညါအဝဲသ့ၣ်လဲၤလီၤလၢသဝီပူၤလံဘျီန့ၣ် ပယီၤဟဲလံ, ပယီၤဟဲလီၤဒီးအဝဲသ့ၣ်စံၣ်လံ, စံၣ်လီၤဒ်န့ၣ် ပယီၤဒွဲၣ်ဝဲကမျၢၢ်ဟံၣ်လံ. ဖဲလဲၣ်လဲၤတြီဆၢတၢ်, လဲၤမၤဟးဂီၤတၢ်လဲၤလဲၤလီၤ. အတဂ့ၤနီတဖုဖု. ဟုတ်တယ်လေ, ကရင်လက်နက်ကိုင်တွေကလေ, ညီညွတ်မယ်ဆိုရင်လေ, စစ်ကောင်စီ စကစ အကြောက်ဆုံးပဲ. ငါတို့ကရင်လက်နက်ကိုင်တွေ ညီညွတ်မယ်ဆိုရင်လေ, စစ်တောင်မှတိုက်စရာမလိုဘူး သိလား. နိုင်ငံရပြီးသား. အခုကလေ သူတို့မလုပ်လာချင်တာ, အခုက သူတို့တွေက ဘယ်လိုပြောမလဲ, ပြည်သူတွေကို မလွတ်မြောက်ချင်တာ, အဲ့ဒါကြောင့်မလို့ သူတို့မညီညွတ်ဘူးလေ. ပြည်သူတွေလွတ်မြောက် သူတို့တအားကြောက်တယ်. ဘာဖြစ်လို့လဲ, မလုပ်စွမ်းရတော့လို့ သိလား. တမၤအီၣ်ဘၣ်တၢ်ပၢၢ်ဆၢလၢၤဘၣ်. အဃိန့ၣ် ပျံၤဝဲဒိၣ်ကတၢၢ်လီၤလၢကမျၢၢ်ကဒိးန့ၢ်ဘၣ်တၢ်ခွဲးတၢ်ယာ်, ကမျၢၢ်ကဒိးန့ၢ်ဘၣ်တၢ်ခွဲးတၢ်, ကမျၢၢ်မ့ၢ်ဒိးန့ၢ်ဘၣ်တၢ်ခွဲးတၢ်ယာ်ဒ်သိးအဝဲသ့ၣ်, ကမျၢၢ်မ့ၢ်မၤအီၣ်မၤအီဘၣ်ဒ်သိးအဝဲသ့ၣ်န့ၣ် အဝဲသ့ၣ်တအီၣ်ဘၣ်လၢၤဘၣ်န့ၣ်ဧါ. တၢ်တဒူၣ်န့ၣ် တၢ်အိၣ်မူ အဝဲန့ၣ်အ mindset အဝဲ from the အဝဲဒၣ် 1949 န့ၣ် တၢ်န့ၣ်အဝဲသ့ၣ် mindset အိၣ်ပာ်လၢကဆ့ၣ်နီၤအီၣ်တၢ်လီၤ. ကဲသိးလၢခါအံၤတဲသုမးမးန့ၣ်, အဝဲဒၣ်ဟၢသုးက့ယဲၢ်သုးခိၣ်ဖးဒိၣ်တဂၤ, ပဒိၣ်ဖးဒိၣ်ညါ, ပှၤတဲအီၤဟၢ ပဘၣ်မၤန့ၢ်က့ၤပထံပကီၢ် ပဘၣ်ဝဲဒၣ်သု, ပကမၤန့ၢ်ထံန့ၢ်ကီၢ်အံၤလဲၣ်ကဒါ ပကလဲၤခးဒၣ်အံၤလဲၣ် ပကျိချံတအိၣ် မတၤဒ်တအိၣ် မတၤဒ်တမတၤဒ်, ပှၤတဲအီၤဒီးသုဖီၣ်ထီၣ်စုကဝဲၤဒီးသုထၢတၢ်ဖိတၢ်သၢလဲၤလိာ်ဒီးသုကျိချံတအိၣ် သုတမၤန့ၢ်လၢသုပှၤကလုာ်တၢ်သဘျ့လၢသုပှၤကလုာ်ဘၣ်အိၣ်လၢပှၤထံပှၤကီၢ်လဲၤလိာ်. တဲဒၣ်သုတသ့ၣ်ညါဘၣ် တဲဒၣ်နထံနကီၢ်မ့ၢ်အိၣ်မးန့ၣ် နဟးတီၣ်ထီၣ်တၢ်လၢထံဂၤကီၢ်ဂၤမးတန့ၢ်ဘၣ် တဲနတီၣ်ထီၣ်တၢ်မၤစၢၤမးတန့ၢ်ဘၣ်. အဝဲဒၣ်နအိၣ်ယဲန့ၣ် နအိၣ်လၢတၢ်ကရၢကရိန့ၣ် နတီၣ်ထီၣ်တၢ်မၤစၢၤန့ၣ်ဒီး အဃိန့ၣ် အဝဲသ့ၣ်အိၣ်ထီၣ်တၢ်ကရၢကရိတုၤလၢခဲခဲအံၤလၢဘၣ်သးအီၣ်ဝဲဒၣ် ပှၤထံဂၤကီၢ်ဂၤတၢ်ဆီၣ်ထွဲမၤစၢၤ အဘၣ်လီၤ. ကဘီယူၤလဲၤတုၤလီၤတၢ်တၢ်လီၢ်တတီၤ, ပှၤသဝီဖိမ့ၢ်သံခံဂၤသၢဂၤ ဟံၣ်ဟးမၤမၤသၢဖျၢၣ်လွံၢ်ဖျၢၣ်, အဝဲသ့ၣ်တီၣ်လၢလဲၤခိၣ်မး, နထံဧါ, အဝဲမၤဟးဂီၤဝဲဒၣ်, ဘၣ်ဆၣ်သနာ်က့လၢပှၤမၤ ပှၤကညီလၢအသံလၢအဟံၣ်ဟးဂီၤတဒူၣ်န့ၣ် န့ၢ်ဘၣ်စ့တဘၣ်ဘၣ်ယၤ အဝဲန့ၣ်အဝဲသ့ၣ်တၢ်ပၢၢ်ဆၢ အဃိန့ၣ် တၢ်လၢပယီၤပျံၤဝဲဒိၣ်ကတၢၢ်န့ၣ်မး, အဝဲသ့ၣ်မၤဝဲတဘူၣ်ဘၣ်. ပယီၤပျံၤဒိၣ်ကတၢၢ်မ့ၢ်ဒၣ် ပှၤကညီဖိကအိၣ်ဃူအိၣ်ဖိး, အဘၣ်လဲၣ် တၢ်ယဲၢ်တၢ်ခဲလၢာ်ခဲဆ့န့ၣ် ပှၤကညီဖိန့ၣ် အနီၣ်ဂံၢ်အါကတၢၢ်လဲၣ်. ဒီးဝဲဒၣ်ပှၤကညီဖိဖီၣ်စုကဝဲၤ ယံာ်ကတၢၢ်လဲၣ်, ခိၣ်နူာ်အိၣ်ကတၢၢ်လဲၣ်, ကျၢၤကတၢၢ်လဲၣ်. အဃိန့ၣ် ပယီၤပျံၤပှၤ, လၢပယီၤပျံၤပှၤအဖီခိၣ်န့ၣ် အဝဲသ့ၣ်သ့ၣ်ညါဝဲဒၣ် တၢ်တခါပမ့ၢ်မၤန့ၣ် ပန့ၢ်ကြီပထံပကီၢ်သ့ ပတၢ်သဘျ့သ့အဃိန့ၣ် ပတဘၣ်မၤဘၣ်, ပမ့ၢ်မၤအခီန့ၣ် ပတအီၣ်ဘၣ်လၢၤဘၣ်. အဝဲသ့ၣ်တၢ်ခိၣ်နူာ်ကိးပူၤ အဃိန့ၣ် KTLA အဝဲဒၣ် အဃိသတးန့ၣ် ဖိသၣ်လၢတၢ်ဖီလာ်သ့ၣ်တဖၣ်န့ၣ် ဖဲအခိၣ်အနၢ်ကတဲအီၤန့ၣ် အဝဲသ့ၣ်နာ်ဝဲဒၣ်လီၤန့ၣ်ဧါ. မ့မ့ၢ်လၢ BGF လၢ DKBA ဒုး အခိၣ်အနၢ် brainwash အီၤန့ၣ်ဒီး အိၣ်ပာ်နံၣ်ယံာ်လါယံာ်အဃိန့ၣ် ပကတဲတမံၤ. မ့မ့ၢ်လၢ KTLA မ့ၢ်ဝဲသုးက့ယဲၢ်ဝဲသုးဖိ အါဒၣ်တၢ်တက့ၢ်န့ၣ် တဲအါလၢ KTLA န့ၣ် ကဲန့ၣ် ကဲန့ၣ် ကဲသိးဒီးလၢပှၤကညီလၢတဲအါလၢ live ခိၣ်န့ၣ် ပှၤကဲသိး Karen ရိၤသ့ၣ်တဲဒၣ်သ့ၣ် အဝဲသ့ၣ်အမါအံၤန့ၣ် အိၣ်ယဲၢ်ကဲန့ၣ်လီၤ. တခါဒၣ်ဘၣ် မၤတတၢ်တၢ်ပၢၢ်ဆၢ အဝဲဒၣ် KTLA န့ၣ် တၢ်ဟးလံၣ်အီၣ်တၢ်လၢ live ခိၣ် KTLA န့ၣ် အဝဲဒၣ်မၤဟၢက့ၤထီဒါ KNU တဲဝဲဒၣ် ဖိသၣ်တဒူၣ်န့ၣ်နီၤ တကျၢၤထံရူၢ်ကီၢ်သဲးဘၣ်, အတကျၢၤအခိၣ်အနၢ်တၢ်ဖံးတၢ်မၤဘၣ်, အခိၣ်အနၢ်ဟ့ၣ်အီၤ, အခိၣ်အနၢ်တဲအီၤမတၤဒ်လဲၣ်န့ၣ်, အနာ်ဝဲဒၣ်လီၤ. ယဲယတဲဒၣ်ဒုး ကကမၣ် 50 အလီၢ်တအိၣ်ဘၣ်မး. ဘၣ်ဆၣ်သနာ်က့ လၢအကမၣ် 50 အကျါန့ၣ် ကဘၣ်မ့ၢ်လၢ သုမၤဘၣ်အဃိသတးန့ၣ် သုတူၢ်တန့ၢ်ဘၣ်. ကဲသိးပတဲအရၢအံၤ မ့မ့ၢ်ဘၣ်ယသိးလၢ ခိၣ်နၢ်လၢအီၣ်ဘၣ်အီဘၣ်ဝဲဒၣ်ကမျၢၢ်ကျိၣ်စ့ မၤဘၣ်ဖုးယဲသိးပတဲဒၣ်အံၤ ကကွၢ်ဘၣ်ကမုာ်ဝဲလဲၣ်. အအံၤသုဟဲကိးဒီး BGF လၢစ့ခွ့, သုမ့ၢ်ပာ် BGF လၢစ့ခွ့ယဲန့ၣ်ခီဒုဒီး မုၢ်လၢ်သုထံသုကီၢ်တဂ့ၤ. ပှၤကဒိးန့ၢ်ထံဒိးန့ၢ်ကီၢ်တဒူၣ်န့ၣ် အသုးတကလးမးတအိၣ်ဘၣ်န့ၣ် အကလဲၤန့ၢ်ထံလဲၤန့ၢ်ကီၢ်ကဲလဲၣ်. ဝံၤန့ၣ်လဲၤခးတၢ်တနွံ, အိၣ်ဘှံးတနံၣ်, အဘၣ်လီၤကျိချံတအိၣ်. တၢ်န့ၣ်တမ့ၢ်တၢ်ဒုး, တၢ်လၢတၢ်ဖံးတၢ်မၤန့ၣ် ပဘၣ်စူၤဂာ်, ပတၢ်ပၢၢ်ဆၢန့ၣ် 70 ဘျဲၣ်, ပဘၣ်စူၤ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 တုၤလၢပမ့ၢ်စးအီၣ်တၢ်ဒုးဘျီန့ၣ် တၢ်လၢတၢ်လီၢ်ကဘၣ်အိၣ်. ဝဲအံၤ လဲၤခးတနွံ ဟးဃုကဒါကျိချံဒီး လၢဟးဃုကဒါကျိချံမတၤဒုချံ လၢအဝဲယံာ်ဒီး 3 လါ 4 လါ, 3 လါ 4 လါ ပယီၤဟဲဆီလီၤကဒါသးပှဲၤလံ. က့ၤခးဒီး, ခးဒီးတနွံ, ဟးဃုကဒါဒီးကျိချံကျိသၣ်ဒီး 3 လါ 4 လါ ပယီၤဟဲဆီလီၤသးပှဲၤဒီးလံ. နခး တစိၤဝံၤတစိၤ တစိၤဝံၤတစိၤ န့ၢ်တၢ်သဘျ့န့ၢ်လၢၤဝဲလဲၣ်. တၢ်န့ၣ်ဝဲတကိးတၢ်သဘျ့အကျဲ တၢ်အန့ၣ်ယံၤအီၤတၢ်သဘျ့လံ. အအံၤ စစ်ကောင်စီ နာ်က့န့ၣ် အဝဲသ့ၣ်မၤဝဲဒၣ်မ့ၢ်မ့ၢ်ထံဧါ, NUG တကပၤရ့လိာ်သးလၢထံဂၤကီၢ်ဂၤ, အဝဲဒၣ်ဟ ပပှၤကညီနာ်က့ ရ့လၢထံဂၤကီၢ်ဂၤ, တဲအၢတဲသီမ့ၢ် online, တဲဝဲဒၣ်ပယီၤကလုာ်ဒိၣ်စိန့ၣ် ကဲန့ၣ်ကဲန့ၣ်, ယတထံၣ်မ့ၢ်အတၢ်ကဲထီၣ်နီတမံၤမံၤ, ပယီၤမၤထီၣ်တၢ်ပယီၤတၢ်မၤ, ပယီၤဟးတုၤလီၤ, တၢ်ဒီးတၢ်ဟးတုၤလီၤ, ပှၤသဝီဖိသံဒီးတၢ်သံလီၤမ့ၢ် ဖဲလီၤ, ရွေးကောက်ပွဲန့ၣ် အတူၢ်အယီၤမတၤ, ဘှ့ၣ်လံမ့ၢ်ဂ့ၤ, ရွေးကောက်ပွဲဝံၤလံဧါ, တထံၣ်လၢသုသီၣ်သုသဲလၢၤ, တၢ်တမ့ၢ်ပတၢ်မၤ, ပယီၤတၢ်မၤပယီၤမၤဝဲဒၣ်န့ၣ်, သုထီဒါဃာ်ပယီၤန့ၣ် အနံၣ် 1948, 49 န့ၣ်လံ, အနံၣ် 70 ဘျဲၣ်လံ, ပှၤကိးပာ်သုလၢသဘိးလၢအနံၣ်ဝဲန့ၣ်လံ, တုၤလၢခဲအံၤမး, ပှၤမ့ၢ်ကဲထီၣ်တရားဝင်ပဒိၣ်ဘျီဒ်န့ၣ် ပှၤကကိးဒီးသုလၢပဒိၣ်, သုကဲပာ်သဘိးတုၤလၢညါခါလံဒီး တၢ်လၢသုဘၣ်မၤန့ၣ် သုလီၢ်ကီက့ၤသုတၢ်လီၢ်တၢ်ကျဲ, သုကဘၣ်သူၣ်ထီၣ်က့ၤသုထံသုကီၢ်, သုကဘၣ်သူၣ်ထီၣ်က့ၤသုတၢ်အိၣ်တၢ်ဆိး, သုကဘၣ်သူၣ်ထီၣ်န့ၢ်က့ၤသုပှၤကလုာ်အတၢ်မိၣ်န့ၢ်သးလီ. သုဟးကိၢ်ဟးဂီၤလၢမ့ၢ်အီၤလဲၣ်တၢ်ဖံးတၢ်မၤ, သုတၢ်ဖံးတၢ်မၤအီၤဒုး လီၤတူာ်လီၤတဲာ်လီၤဟိဒီဒူၣ်သုတမၤပှဲၤ. အအံၤလၢန့ၣ် သုးက့သၢ သုးက့ယဲၢ်, ထံလီၢ်ကီၢ်ပူၤလၢအယီၤသ့ၣ်တဖၣ်န့ၣ်, ကၠိန့ၣ်အိၣ်တုၤဖဲလွံၢ်တီၤလီၤ. ပှၤဖိသၣ်ကထီၣ်စဲးကဒါယဲၢ်တီၤန့ၣ်, မိၢ်ပၢ်ဆှၢလၢတၢ်လီၢ်အဂၤမ့ၢ်တန့ၢ်ဘၣ်တထီၣ်ဘၣ်ကၠိလၢၤ, ဘၣ်စံၣ်လီၤကွၢ်ကျီၢ်ကွၢ်ပနၢ် ဟးတူၢ်ငါအီၤ. ဝံၤလီၤဒီး မိၢ်ပၢ်ကလဲၤဆှၢလၢထံ, တၢ်လီၢ်ဃၣ်ဃၢၤလၢဝဲဒၣ်အီၤဒီး, နစ့တအိၣ်ဘၣ်ယဲၢ်ပူၤ, နဆွေမျိုးမ့ၢ်တအိၣ်ဘၣ်ဒီး, တၢ်ကူၣ်ဘၣ်ကူၣ်သ့မးန့ၣ် တမ့ၢ်လၢကၠိဝဲ education တကပၤမးန့ၣ် အ produce ဝဲမးတန့ၢ်. တၢ်ကူၣ်ဘၣ်ကူၣ်သ့မးန produce လီၤလၢလၢပှဲၤပှဲၤမ့ၢ်တန့ၢ်ဘၣ်န့ၣ်, အအံၤနန့ၢ်ထံန့ၢ်ကီၢ်မတၤကလဲၤပၢနၤလဲၣ်, နလဲၤပၢတၢ်ကဲထွံၣ်သၢ နဆ့ၣ်နီၤနခံကတုၤလီၤဘၣ်. နဘၣ်ပာ်နခံပူၤလဲၤ spray န့ၣ် နဘၣ်ဆၢ, နတဆ့ၣ်နီၤဘၣ်လၢခူခိၣ်ဒီး နဘၣ်ဆၢထၢၣ်ကဒါန့ၣ် နဘၣ်ခးလီၤတၢ်ဒီး တၢ်ဝဲန့ၣ်ပတဲန့ၣ် တမ့ၢ်လၢပသးဟ့ပှၤညီနီတဂၤပတဲဘၣ်. အဝဲန့ၣ် အဝဲသ့ၣ်အိၣ်လၢလီၢ်ခၢၣ်သးပူၤန့ၣ် အဝဲသ့ၣ်တခိၣ်နူာ်ကိပူၤ, ကဘၣ်ဆ့ၣ်နီၤသးဟ့ဝဲဒၣ်, နဟဝဲဒၣ်ဖုဘိးမၠးအဖိခွါ ဖုနဒါ, ကဘၣ်ဆ့ၣ်နီၤသးဟ့ဝဲ. ဝံၤလီၤဒ်န့ၣ်န့ၣ် ဟးထီၣ်ကျိၣ်ထီၣ်စ့လၢယိၤန့ၣ်, ကဲသိးဘိးမၠး ဖုဘိးမၠးအဖိခွါတဂၤအံၤန့ၣ် သုထူးထီၣ်ထီၣ်ဝဲဒၣ် အကီၢ်သူလ့ၤသုးမုၢ်ဒိၣ်န့ၣ်တဂ့ၤန့ၣ်, မၤဖျဲးဝဲဒၣ်ဃုာ်လၢယိၤတၢ်ဂီၤခိၣ် ယိၤတၢ်ဂီၤခိၣ်တကးဒံးဘၣ်န့ၣ် ဟးတီၣ်ထီၣ်ဝဲဒၣ်လၢထံဂၤကီၢ်ဂၤအမျိုးမျိုး, အသုကီၢ်သူလ့ၤန့ၣ်မုၢ်လ့မုၢ်န့ၣ်, သုကူၣ်အၢကူၣ်သီပှၢ်တၢၢ်ဖုဘိးမၠးအဖိခွါနဒါမၠးတဂၤန့ၣ် သုထံသုကီၢ်န့ၣ်လံမုၢ်န့ၣ်, ဟါ, ဖဲလီၤ, ဒုက္ခသည်အားတော့ဗျာဒံးမုၢ်, ယတဲသု သုကမျၢၢ်ဃ့ထီၣ်သုလၢသုကဘၣ်အိၣ်ဃူအိၣ်ဖိး, သုကမျၢၢ်တဃ့သုလၢသုဘၣ်ဆ့ၣ်နီၤဒီးသူၣ်ဟ့သးဟ့ပှၤတဂၤဝဲန့ၣ်, သူၣ်ဟ့သးဟ့ပှၤဝဲန့ၣ်အတၢ်မၤ, သူၣ်ဟ့သးဟ့ပှၤဝဲန့ၣ်ဘၣ်. တၢ်သးဟ့ထဲကၠီၤဒ့ပှၤတၢ်သဘျ့ဘၣ်. ဝဲအံၤန့ၣ် အဝဲဒၣ် KNU ခိၣ်နၢ်တနီၤနီၤခီဒ်န့ၣ် ပာ်လီၤသးလဲၣ်, ကူၣ်ဘၣ်ကူၣ်သ့, ကူၣ်ဘၣ်ကူၣ်သ့အဃိသတးန့ၣ် အဝဲဒၣ်ဘၣ်ဆ့ၣ်နီၤန့ၣ် ဘၣ်ဆိကမိၣ်အၢဆိကမိၣ်သီတၢ်လီၤ. ကဲသိးဒီးလၢအဝဲသ့ၣ်အ့ၣ်လိာ်သးကဒဲကဒဲအံၤမး, တၢ်အံၤန့ၣ် မ့ၢ်အီၤလဲၤစကစ မၤဝဲဒၣ် ဗျူဟာ ဖးဒိၣ်တခါညါ, အတနၢ်ပၢၢ်ဝဲဒၣ်ဘၣ် လၢအကစၢ်ကျီကျါန့ၣ်, နဒါမၠးန့ၣ် ကဲန့ၣ် ကဲန့ၣ် ကဲန့ၣ်န့ၣ်, ပှၤအထံဖိကီၢ်ဖိမ့ၢ်ထံၣ်အၢ နဒါမၠးန့ၣ်ဘၣ်လီၤ. အဝဲသ့ၣ်န့ၣ်တၢ်သဘျ့န့ၣ်လီၤ. တမ့ၢ်လၢအ focus ပယီၤတၢ်ဖံးတၢ်မၤ, အ focus ဒၣ်ဝဲအကစၢ်ဒၣ်ဝဲအပှၤကလုာ်ကဒဲကဒဲတၢ်ဖံးတၢ်မၤလဲၣ်. အကလဲၤသ့ၣ်ညါပယီၤအတၢ်ခူသူၣ်, ပယီၤအါနဲဆဲးလၢကျဲမတၤဒ်တဘိလီၤ. ပယီၤကွၢ်လီၤအဝဲသ့ၣ်အ့ၣ်လိာ်သးကဒဲကဒဲမး, ပယီၤတဲဒၣ် ဒ်ကယံာ်တဂၤ ငါ့ကို ဘယ်တော့မှ နိုင်မှာ မဟုတ်ဘူး။ ဘာဖြစ်လို့လဲ။ ညီညွတ်မှ မညီညွတ်တာ။ တၢ်လၢ KNU ခိၣ်နၢ်တနီၤနီၤမၤဝဲဒၣ်န့ၣ်မး အမၤန့ၢ်မ့ၢ်အီၤလဲၣ် တၢ်ဘၣ်သးလဲလဲလီၤ. နကွၢ်လၢညါခါန့ၣ် လဲၤတီၣ်ထီၣ်ဖုနဒါလၢအမၤသံဝဲဒၣ်ဖဲလဲၣ်, ပှၤ ပယီၤတၢ်မဲာ်ချံန့ၣ် အဲၣ်စ့ဝါလၢဒးဘီမၤသံဒၣ်ဝံၤလီၤဒီး ဖုနဒါ ဖုနအိၣ်ခီဖျိအိၣ်လၢဖုနဒါ အတၢ်တီခိၣ်ရိၣ်မဲအဖီလာ်အဃိန့ၣ် လဲၤတဲဝဲဒၣ်ယိၤခိၣ်နၢ်ကဲလဲၣ်, ဖုနဒါတၢ်ဂီၤန့ၣ် ပှၤဖျိးဝံၤဧါ မ့ၢ်မတၤဒုမတၤလဲၣ်, ဖုနဒါတၢ်ဂီၤဝဲဒၣ် တမ့ၢ်ပှၤဟးပှ့ၤန့ၢ်တၢ်ဂီၤယဲသိးအဝဲသ့ၣ်, ပှၤတဟးပှ့ၤန့ၢ်ပှၤသံတၢ်ဂီၤ, ပှၤတဟးထိ ယိၤသူၣ်က့သးပှၢ်လၢကျိၣ်လၢစ့ဘၣ်ပှ့ၤန့ၢ်တမ့ၢ်ဧါ, ယိၤနီၢ်ပၤမုၢ်ကစၢ်ဟ့ၣ်ပှၤညီဧါ, နလဲၤဖျဲးကလီကလးနဖျဲးကန့ၢ်ဧါ. လၢအဝဲသ့ၣ်တဒူၣ်န့ၣ် ဟးပှ့ၤန့ၢ်ပှၤသံတၢ်ဂီၤ, ဟးပှ့ၤန့ၢ်မတၤဒုတၢ်ဂီၤ, ဟးပှ့ၤန့ၢ်လၢကျိၣ်လၢစ့, လၢပှၤမ့ၢ်သ့ၣ်ညါန့ၣ်ခီ, ပှၤတဲတၢ်တဒူၣ်အံၤဒီး ဒီဖိမိၢ်လီၤဒီး အ last name တဒ်သိး, ဘျီဒီးပှၤမ့ၢ်လဲၤစံးဒီး DNA ဒီးမး DNA လီၤဆီလိာ်သးဘၣ်, အကဘျးဆိလၢသု ပှၤမ့ၢ်သူၣ်က့ၣ်သးက့ၣ်သုန့ၣ်မး, သုဘျးလၢာ်လၢထၢၣ်လံ သုအိၣ်မဲာ်စီၤပူၤတဒူၣ်န့ၣ် သုဟးပှ့ၤန့ၢ်လိာ်သးဟံၣ်လၢ ပှ့ၤန့ၢ်လိာ်သးဟံၣ်, ညါန့ၣ်ပှ့ၤန့ၢ်လိာ်သးဟီၣ်ခိၣ်လီၢ်, ပ့ၤပိာ်ပြး ယိၤကီၢ်အိၣ်လၢတၢ်သိၣ်တၢ်သီနဟူဧါ. ယတဲသုဖုနဒါမ့ၢ်အိၣ်ဘၣ်ဖုးလၢတၢ်ခွဲးတၢ်ယာ်တအိၣ်ဘၣ်, ဟးပှ့ၤဝဲသံတၢ်ဂီၤ ဟးပှ့ၤဝဲဟီၣ်ခိၣ်လီၢ်လၢပှၤမံၤညါန့ၣ်န့ၣ်, သုလဲၤတဲလၢပၢၤကီၢ် ပၢၤကီၢ်သ့ဝဲတၢ်လီၢ်တၢ်ကျဲလၢ်လၢ်ထၢၣ်လံ. သုသူၣ်က့ၣ်သုသးက့ၣ်အဃိသတးန့ၣ်, သုပှၤကလုာ်န့ၣ် တၢ်ကီတၢ်ခဲဘၣ်အီၤအါထီၣ်, တမ့ၢ်လၢသုပှၤကလုာ်တၢ်ကီတၢ်ခဲဘၣ်လၢမ့ၢ်အီၤလဲၣ်အဃိဘၣ်, သုသူၣ်က့ၣ်သးက့ၣ်လိာ်သးကဒဲကဒဲတလီၤမၢ်န့ၢ်ဘၣ်အဃိန့ၣ်, အဝဲဒၣ်သုပှၤကလုာ်န့ၣ်မး တၢ်ကီတၢ်ခဲဘၣ်အီၤ နဟူဧါ. အအံၤ, မီၤဆံၣ်သူတဂၤန့ၣ်တဂ့ၤဘၣ်, မီၤဆံၣ်သူဂၤန့ၣ်မ့ၢ်သံန့ၣ် သုကီၢ်သူလ့ၤကန့ၢ်သုဆိကမိၣ်, အဝဲဒၣ်ခဲခဲအံၤ ဘိစတံဂၤန့ၣ် တမၤ DKB လၢၤဘၣ်, ဘိၣ်ၡဝါထီၣ်အံၤလံ ဘိစတံဂၤန့ၣ် သုဆိၣ်လဲလိာ်မ့ၢ်ယၤလၢညါဂၤ, အအံၤဘိစတံက့ၤအိၣ်ဘှံးလံ, ဖဲလီၤသုကီၢ်သူလ့ၤန့ၣ် သုန့ၣ်ပှၤကညီလၢတလီၢ်ကီတၢ်သဘျ့ဘၣ်န့ၣ် သုတဒူၣ်န့ၣ်လီၤ. အ့ၣ်အါကံလဲၣ် ပှၤကညီန့ၣ်မး ယတဲသု, အဝဲအကျိၣ်အစ့မ့ၢ်အိၣ်န့ၣ်န့ၣ် အပာ်ဒိၣ်အသး, အဂံၢ်အဘါမ့ၢ်ဆူၣ်န့ၣ် အပာ်ဒိၣ်အသး တၢ်ဝဲန့ၣ်လီၤ. တမ့ၢ်အဆီလိာ်သး အဃိန့ၣ် တဲသု, ပှၤကညီအိၣ်လၢဒဲကဝီၤပူၤသ့ၣ်တဖၣ်န့ၣ် သုဆိကမိၣ်သုဒဲကဝီၤကအိၣ်လီၤစိၤ, တအိၣ်လီၤစိၤဘၣ်. နဟူဧါ, လၢသုကက့ၤဘၣ်လၢသုထံသုကီၢ်နာ်က့ မုၢ်လၢ်တဂ့ၤ. ခဲခဲန့ၣ် ပှၤဟးမၤအီၣ် နိုင်ငံရေး လၢနသုအီၤလီၤ. ဝဲဒၣ်ဝဲ ပှၤကညီဖိန့ၣ် အိၣ်ဒံးလၢဘၣ်ကဲဘၣ်ခဲ ဒဲကဝီၤပူၤခွံဖျၢၣ်ဒံး, တၢ်န့ၣ်န့ၣ် ဝဲန့ၣ်ဒီး credit တခါဒီးလံ. တၢ်ဝဲတဘၣ်သးလၢသုပူၤဖျဲးထီၣ်နီတစဲး. အိၣ်ဒံးတနီၤဒံး ဟးတဲအီၣ် ဖျိကၠိဖျိကီၢ်အိၣ်လၢ degree, ဟးတဲအီၣ် နိုင်ငံရေး လၢ live ခိၣ်လီၤ ဝံၤဝဲဒၣ်န့ၣ် က့ၤမၤလၢလဲၣ်တွ့ၣ်ဒီးမၤဝဲတၢ်မ့ၢ်တၢ်တီဒံးဘၣ်လဲၣ်. ဝဲအံၤတမ့ၢ် မၤတၢ်မ့ၢ်တၢ်တီတဘူၣ်နီတဂၤ, တၢ်မ့ၢ်မၤတၢ်မ့ၢ်တၢ်တီတအီဘၣ်. ယအဲၣ်ဒိးတဲဘၣ်သးပှၤသုးဖိ ဒီဒူၣ်မး, ယကတဲသု, သုခးရၣ်လံန့ၣ် ခးလၢ ခးန့ၢ်ထံန့ၢ်ကီၢ်ဒီးခးလၢအိၣ်ဒီးအဘျုးအဖှိၣ်, အဘၣ်လဲၣ်န့ၣ် တၢ်ဟ့ၣ်လီၤသးလၢသုဟ့ၣ်လီၤသးသ့ၣ်တဖၣ်အံၤန့ၣ် အတမ့ၢ် သုဟ့ၣ်လီၤသးအံၤန့ၣ် ပတထံၣ်လၢသုဟ့ၣ်လီၤသးလၢသုထံကီၢ်ဒီးပှၤကလုာ်အဂီၢ်လီၤ. သုတဟ့ၣ်လီၤသးလၢစံးဘှါယဲအဂီၢ်ဘၣ် ပသ့ၣ်ညါ. အဃိန့ၣ် တၢ်ကမၣ်တၢ်ဘၣ်န့ၣ် ခွဲးဆါအီၤ ပဝဲဒၣ်ပတဲဒၣ်လၢ live ခိၣ် ပမၤလီၤသးဟ့ပသးအံၤန့ၣ် တမ့ၢ်ပသးဟ့သုဘၣ်, ပသးကညီၤသု. ယတဲသ့အဃိန့ၣ် ယမၤသ့မး, ယတဲသ့အဃိန့ၣ် ယမၤသ့, တလိၣ်ဟဲအိးထီၣ် Facebook အခီၣ်တူာ်လၢဟဲ comment ယၤဘၣ် ယတဲသု. ပှၤညါလၢအိးထီၣ် Facebook အခီၣ်တူာ်တဒူၣ်န့ၣ်မး ယတစ့ဝင်စားသုဘၣ်. အဘၣ်လဲၣ်န့ၣ် ယပာ်သုလၢပှၤ show အမဲာ်ပိာ်ပူၤလံ. ပှၤလၢအ show တဂၤ ယတလိၣ်လဲၤဒုးလၢၤဘၣ်. ယနၢၤပာ်လံအဃိန့ၣ် နၢ်ပၢၢ် အဃိန့ၣ် ဟးအိးထီၣ် Facebook ခီၣ်တူာ်ဟဲ comment ဘၣ်ညီ, ပှၤညီတနီၤန့ၣ် ဟးဃုသ့ၣ်ညါကဒါအဂ့ၢ် ကဲခိၣ်ကဲနၢ်ဖးဒိၣ်ဖးထီ, အဝဲအဆင့်အတန်း အောက်တန်းကျတထဲအံၤန့ၣ် အထံအကီၢ်ကလဲၤန့ၢ်ယလဲၣ်. တနီၤနီၤဟဲ, တနီၤနီၤမး ခိၣ်နၢ်တနီၤနီၤယၤတနၤ, အပတီၢ်ထီတံၢ် လဲၤအိးထီၣ် Facebook ခီၣ်တူာ်ဟဲဆိနၤ ဃဲသဲမုၢ်တၢ် နသ့ၣ်ညါက့ၤ အကစၢ်လီၤဒီး နဆိကမိၣ်ကဒါတၢ်အံၤ တပှၤကညီတဂၤ ကဲခိၣ်ကဲနၢ်ပတီၢ်ထဲထဲန့ၣ် တၢ်ပာ်သးမ့ၢ်အိၣ်တထဲအံၤဘျီဒီး ကီၢ်သူလ့ၤန့ၣ် တဲတၢ်လၢကီၢ်သူလ့ၤန့ၣ် ကီၢ်ကဆှီလီၤ. ကီၢ်စီဆှံ, ကီၢ်လၢကမၣ်မုၣ်ကမၣ်ခွါတအိၣ်ဘၣ်, ကီၢ်လၢတၢ်ကမူးတၢ်ကမၣ်တမံၤတအိၣ်ဘၣ်. နမၤကခဲအံၤ ခိၣ်နၢ်ကခဲတဒူၣ်တမ့ၢ် ယတဲနၤ အမါတဂၤမးတတီဝဲဒၣ်အံၤ, အကလဲၤတီဒီးပှၤကလုာ်ဒီတကလုာ်လၢကျဲမတၤဒုတဘိလဲၣ်. ဟါ, နက့ၤကွၢ်စီၤဝါက့ၤမၤဝဲမၤတၢ်ပၢၢ်ဆၢတဒူၣ်အံၤ, အမါတဂၤလီၤတတီဘၣ်န့ၣ် အတဲလၢအဲၣ်ပှၤကလုာ် ပမါတဂၤမ့ၢ်တီဘၣ်ဒုး ပှၤကလုာ်ဒီတကလုာ်ပကတီအဂီၢ်မ့ၢ်အီၤ, နဒိထီၣ်ထံချီလီၤသ့ ဒိထီၣ်ထံချီလီၤသ့ နကပၢၤခံအူဝဲ အိၣ်ကန့ၣ်မါဖိသၣ်လဲၤလဲၤ, ဝံၤလီၤန့ၣ် အဝဲသ့ၣ်မါသးပှၢ်ဒီး တၢ်အိၣ်တၢ်ယၢၤ, မါဖိသၣ်ဒီးတၢ်အိၣ်တၢ်ယၢၤကဲသုးလီၤဒီး, မါဖိသၣ်ကါအိၣ်စဲးအိၣ် ဟံၣ်အိၣ်ဃီအိၣ်, မါသးပှၢ်စဲးအိၣ်ကါအိၣ်ဟံၣ်အိၣ်ဃီအိၣ်, ဒီးအဝၤတဂၤအံၤဒီး အမါတဂၤဒီးတမၤစံးဘှါယဲနီတမံၤမံၤဒီးယဘၣ်, အဝၤတဂၤဒီးကဲသုးလီၤဒီး အဘၣ်တၢ်ဘၣ်အိၣ်မးတဘၣ်ဘၣ်ဘၣ်လီၤ, လဲၤန့ၢ်ပလီၢ် ဒီးပှၤကညီလၢအခးတၢ်တဒူၣ်န့ၣ်မး, အီၣ်မ့ၤလၢတဲဒၢပူၤတဒူၣ်န့ၣ်, uniform တစိၢ်န့ၣ် တနံၣ်ခံနံၣ်လံဝဲတဟ့ၣ်လၢအသီနီတစိၢ်ဘၣ်န့ၣ်, တအီလုၢ်ဘၣ်ထံဘၣ်လၢအနွံကံၢ်ကါဆိးန့ၣ် တၢ်ဖီအီၣ်ပှဲၤပှဲၤလံနာ်က့န့ၣ် တက့ၤအိၣ်ဘှံးဘၣ်ဒံးဘၣ်န့ၣ်, အဂ့ၢ်ပှၤတဒူၣ်န့ၣ်, ယတဲဒၣ်န့ၣ်လၢပှၤတဒူၣ်န့ၣ်အဂီၢ်အံၤ, ယတဲဒၣ်လၢပှၤဆ့ၣ်နီၤအီၣ်တၢ်လၢ မဲၢ်စီၤပူၤ ပှၤဆ့ၣ်နီၤအိၣ်ခိးတၢ်ခိတၢ်သွဲတဒူၣ်န့ၣ်ဘၣ်, ပှၤတဒူၣ်န့ၣ်လီၤ, အဘၣ်ဟးထီၣ်လၢတၢ်ပၢၢ်ဆၢအပူၤန့ၣ် မ့ၢ်ဝံၤလီၤဒ်န့ၣ်, အဝဲသ့ၣ်ကစၢ်တဲအီၤဒ်တဟုးန့ၣ်တဂၤ, အဝဲသ့ၣ်ကစၢ်ဆွေကစၢ်မျိုး, အဝဲသ့ၣ်, မ့မ့ၢ်လၢအဟုးကဲသိးဒီးလၢသရူးသရၣ်အဒံၣ်အဖိ, တၢ်အိၣ်ဖှိၣ်သရၣ်အဒံၣ်အဖိ, တၢ်အိၣ်ဖှိၣ်သရၣ်ဒိၣ်, တၢ်တဒူၣ်န့ၣ်ခီတဘၣ်လိၣ်လဲၤကဲသုးမုၢ်, တၢ်တဒူၣ်န့ၣ်တၢ်ဟးထၢလၢသုး, တလဲၤကဲသုးမုၢ်နီတဂၤ, မ့ၢ်လၢအသဝီဖိဖှီၣ်သံယာ်ဂီၤတဒူၣ်န့ၣ် လဲၤထၢညါတဟုးတဂၤ, ထးထး, အပၢ်ရၤန့ၣ် အိၣ်ဒံးလၢတၢ်ဒုးပျီပူၤဒံးလီၤ, ပှၤလဲၤဟဲထၢဖိလံ, သုဆိကမိၣ်စါ ဟါ, သုဆိကမိၣ်စါမး, အအံၤ, နီတဂၤအံၤ, အဝဲဒၣ်အဒ့ဖိန့ၣ်အိၣ်လၢသုးက့တၢန့ၣ်, ပှၤကညီတဂၤဒီး ကျိချံအိၣ်တ့ၢ်လၢအလိၤ, နခွဲးထီၣ်မး, နခွဲးထီၣ်တန့ၢ်ဒံး, ဆိးက့မးတဘျါဒံး, နဟဲကိးဝဲဒၣ်လၢသုး နလဲၤပျၢ်လီၤကဒါလၢတၢ်မဲာ်ညါဒီးလံ, မ့ၢ်အသူၣ်အသးအိၣ်ဒံးဧါ. အသုးခိၣ်တဒူၣ်န့ၣ်အိၣ်ထဲမါဖိသၣ်လီၤတဲသု. အအံၤ နီတဂၤအံၤ ယၤလံလံ သုကွၢ်မ့ၢ်ကတၢၢ်သုကထံၣ်လီၤမး အဘၣ်ဒိဖဲအစုဖဲလၢမးနီၤ, အဘၣ်ဒိန့ၣ် အဝဲလဲၤထီၣ်တၢ်ဆါဟံၣ် လဲၤထီၣ်တၢ်ဆါဟံၣ်လီၤန့ၣ် နာ်က့ပှၤတခွဲးန့ၢ်ဘၣ်မး ယၤကျိချံက့န့ၣ် အဝဲကဲက့ၤလၢဟံၣ် ကဲလၢဟံၣ်ဘၣ်နီၤဒုး အဝဲ အဝဲန့ၣ်လဲၤအူဒၣ်မး အူဖျိးထီၣ်က့ၤ တၢ်က့တၢ်ခိးဘၣ်နီၤအိၣ်အံၤဒ်ဧါ, တဲဃုာ်သးန့ၣ် ဟဲက့ၤဝဲလၢဟံၣ် ဟဲက့ၤအိၣ်တဲာ်တီလီၤ အတၢ်န့ၣ်မးတဖျိးထီၣ်ဒံးဘၣ်လီၤ ပှၤဟဲကိးလီၤလံ လီၤလဲၤလီၤလံ ယတမ့ၢ်ဘၣ်တဲအဖိတဲ ကၠီကၠီလဲၤလီၤလံ ယတဲဝဲဒၣ် ကတီအကျိချံက့ဖျိးလံ အချိးဘျီဒံးဘၣ်, တၢ်လဲၤယါန့ၣ်လီၤ, တၢ်မနုၤဖးဒ့အန့ၣ် ပှၤကညီလၢအပှ့ၤလၢအကျၢၤမး ဝဲဟဲကိးနၤ ဘူၣ်ဒၣ်ကိးမံၤလဲၤကိးမံၤအသးန့ၣ် ဆူပျ့ယါန့ၣ်ဧါ, အသးသုးန့ၣ် အိၣ်လၢသုးလီၤယဲန့ၣ် နာ်က့ဝဲဒီး ပကဲပဒီပုၢ်ဝဲၢ်ယလီၤ ပသးကညီၤဘၣ်သးအံၤမး, ဘၣ်မနုၤဃိလၢအဝဲအကျိချံအချံအဖျိးယဲဘၣ် အကျိချံက့န့ၣ် တမ့ၢ်လၢအဒိၣ်ယဲဘၣ်, အဝဲကနဲသးဝဲဘုချံန့ၣ် နာ်က့ဘုချံနာ်သ့ၣ်အကဲတၢ်လၢကျိချံန့ၣ် အိၣ်လၢအစုၣ်ဒီးဘျါမ့ၢ်အမၤပျံၤ, အဒၣ်န့ၣ်ဘျါနာ်က့ဘျါက့နိး ကျိချံက့ဖျိးဒံးဘၣ်, ဝဲဒၣ်ကွၢ်မး ပစုမ့ၢ်ဘၣ်ဆဲးတက့တက့န့ၣ်နီၤ အဝဲအ့ၣ်ကၠူၣ်သဲး အန့ၣ်မးအိၣ်လၢယပတဲလဲၣ်, အဆံးဆံးဖိလီၤနီၤ အ့ၣ်ကၠူၣ်ဖဲညီအံၤ ကွၢ်ပဘၣ်သးခွဲးလီၤနီၤ, ဘၣ်ဝဲလ့လီၤဒီး မ့ၢ်အတၢ်မ့ၢ်ဖးဒဲးန့ၣ် တတဲဃုာ်တၢ်ဘၣ်ယဲနီၤ, အမၢန့ၣ် အမ့ၢ်ဒ့ကျၢၤကျၢၤလီၤ, ယကဘၣ်ထီၣ်တၢ်ဒ်အီၤလီၤနီၤ, ဘိ တဲတံၤတခီဘၣ်ထီၣ်လၢပာ်ပူတၢ်ပာ်န့ၣ် ထံၣ်တဲလီၤမီခါ, ကဘၣ်ခးအံၤ ကျိခးလီၤ ကဘၣ်ထံၣ်စဲးသးပှၢ်အံၤလီၤန့ၣ်န့ၣ် နစုနမ့ၢ်ခး နမ့ၢ်ကဘၣ်ထူၣ်မ့ၢ်ကဘၣ်ယဲန့ၣ်ဘၣ် ဖဲလၢဖဲလၢမး လၢတၢ်ဘၣ်ယၤလၢအဝဲဆွဲဘၣ်လီၤန့ၣ်, လီၤဒီးယဆိကမိၣ်ဒီး အမ့ၢ်ဘျါဝဲမးဒီး မ့ၢ်ဟဲလၢကိးဝဲမးနီၤ, ဘျါ ဘၣ်လံန့ၣ်မးန့ၣ် အိၣ်ဘှံးလၢမနုၤဘျါန့ၣ် မးန့ၣ် ပှၤတခိးဘၣ်နီၤ, စံးဘၣ်လံန့ၣ် အဘၣ်ခံဘျီလံ အဘၣ်လၢညါလီၤဘၣ်အခါ မ့ၢ်ဘၣ်ဃုာ်လၢစုဧါ, ဖဲန့ၣ်တၢ်ဘျီညါန့ၣ် တၢ်ဘျါမ့ၢ်နီၤ, သးလၢအဝဲကျိချံဘျီဘၣ်သးဘၣ်သးဆိကမိၣ် သးကွၢ်လီၤသးတကီမ့ၢ်သးသံလံဟီ သးသံလၢၤဘၣ်တၢ်နအိၣ်ဒံး နအိၣ်ဒံး နအိၣ်ဝဲ နအိၣ်ဒံး, လီၤယကနၣ်လၢအဝဲယပုၢ်န့ၣ် အဝဲတဲဒၣ် ဘၣ်န့ၣ် ပဒီပုၢ်ဝဲၢ်လီၤ ပအဲၣ်လိာ်သးကွၢ်လၢမ့ၢ်ဝဲကိးဂၤဒဲးလီၤ, တဂၤပုၢ်တဂၤဝဲအဲၣ်သးကွၢ်လၢ အကိးဆံးစၢ်, နာ်က့ယကဆိကမိၣ်မ့ၢ်ဘျါမးဒီးကိးကျိချံမ့ၢ်ဖျိးမးကိးန့ၣ်မး, ဘၣ်ဒီး ပှၤတနၢ်သ့ၣ် ပှၤတသံဘၣ်မ့ၢ်အမ့ၢ်န့ၣ်ဘၣ်ယၤကိးတဲန့ၣ်ဘၣ်နီၤ, တမ့ၢ်အကစၢ်လၢကစၢ်ဖိဘၣ်လီၤဒီး ပအီၣ်ဝဲတ့ၢ်ယၤန့ၣ်ယါ, ကမၤဝဲယၤနီၤယါ, ယတဲဃုာ်လီၤမ့ၢ်တဲန့ၣ် ပျီလၢယလီၤ ယကတဲသု သုမ့ၢ်တသံဘၣ်အမ့ၢ်မ့ၢ်န့ၣ်မး သုကဘၣ်လဲၤလီၤ, သုတသံဘၣ်မ့ၢ် သုဘၣ်လဲၤလီၤ သုဘၣ်ကဲန့ၢ်ပှၤကုၢ်မး, သုဘၣ်ကဲန့ၢ်ပှၤစံးဘှဲယလိၤကၠိယ့ အအံၤသုးက့တၢတထံၣ်ခးတၢ်နီတထံၣ် သုးက့ခံတကပၤန့ၣ်အိၣ်လၢ ပြည်သူ့စစ် လဲၤလဲၤ, အဝဲဒၣ် PDF တဒူၣ်န့ၣ်မ့ၢ်လဲၤမ့ၢ်ဟးခးတၢ်န့ၣ် PDF တဒူၣ်န့ၣ်ဘၣ်ဟးခးခူသူၣ်တၢ်လီၤ, ခးတၢ်ဖျိဖျါတဘူၣ်, KNU ခိၣ်နၢ်တဒူၣ်န့ၣ်တအဲၣ်, အဝဲဒၣ် မ့မ့ၢ်လၢသုးက့သၢတဘ့ၣ်န့ၣ် PDF တလီၤခးတၢ်, မ့မ့ၢ်လၢ KNU တကပၤန့ၣ် အကျိချံတအိၣ်ဘၣ်, ဘၣ်ဒ်န့ၣ် မ့မ့ၢ်လၢသုးက့လွံၢ်တကပၤန့ၣ် အါကိး PDF ဒီးဟးခးမိၢ်လုၢ်မိၢ်လၢ်တၢ်ဖဲန့ၣ်, ပှၤခးတၢ်မိၢ်မိၢ်နီၢ်နီၢ်ဝဲဒၣ်လၢ သုးက့ပှဲၤဘ့ၣ်လဲၣ် သုးက့ယဲၢ်တဘ့ၣ်လီၤ. သုးက့ယဲၢ်တဘ့ၣ်န့ၣ်လီၤဝဲခး, နသုးက့န့ၣ်နွံဘ့ၣ်န့ၣ် နကခးတၢ်ဖဲသုးက့ယဲၢ်တဘ့ၣ်လီၤန့ၣ် နကလဲၤန့ၢ်တၢ်သဘျ့ယဲလီၤ. မၤဘၣ်ဘၣ်, ကိးဂီၢ် ကျိချံတဖျိးထီၣ်ဘၣ်ဆိကိး, မဲာ်သၣ်ချံဖျိးထီၣ်လံနာ်က့လဲၤကိး, ဘၣ်ဒ်န့ၣ်မၤနီၣ်မ့ၢ်အခီၣ်တိၤလံနာ်က့လဲၤကိး, အဝဲဒၣ်ဟဲက့ၤဖှဲးသးတဘျါဒံးဘၣ်နာ်က့လဲၤကိး, ဘၣ်ဒီး ကစၢ်စံၣ်ကစၢ်လဲၤမ့ၢ်တကဲလၢခးသံလိာ်သးတဂၤဂၤတဂၤဂၤန့ၣ် ဘၣ်လၢပယီၤဘၣ်ခးသံ ဒီးသုးက့ယဲၢ်န့ၣ် ဖဲမဟိကခးသံလိာ်သးခံဂၤညါန့ၣ်ဧါ, ပှ့ၤဖးဒ့ဒီးဖှဲးသးဒီး ကြားဖြတ်ကရင်လူမျိုးများအားလုံး ငါတို့အကြမ်းဖက်လား ဘယ်သူ နင်တို့ဘယ်လိုပဲခေါ်ခေါ် ငါတို့ စောင့်ကြည့်မဆိုင်နော် ငါတို့ကရင်ကရင်ပဲ သိလား East Black ဟမ် သိလား ငါတို့ကရင်နယ်မြေ နင်တို့ရဖို့အတွက်ကလေ မလွယ်ဘူး သိလား ဘယ်လောက်ပဲ နင်တို့ကြိုးစားကြိုးစားနော် အဃိန့ၣ် ပမ့ၢ်က့ၤကွၢ်ကဒါက့ၤန့ၣ် တၢ်ဒုး ယကတဲသု တၢ်လၢပှၤတဲလၢပှၤမၤလၢပှၤထံကီၢ်ဒီးပှၤကလုာ်နီၤ ကဘၣ်ကဟု ပှၤကဘၣ်သ့ၣ်ညါကဟုကယာ်ထံဖိကီၢ်ဖိဒီး ကဘၣ်သ့ၣ်ညါကဟုကယာ်သုးမုၢ်သံၣ်ဘိမး, အတဘၣ်မ့ၢ်လၢဖံအနါ အနါလၢသုးမုၢ်သံၣ်ဘိအဖီခိၣ် အနါလၢကမျၢၢ်ဖီခိၣ်ဒုးဝဲန့ၣ်န့ၣ် တမ့ၢ်ပမၤလၢပပှၤကလုာ်အဂီၢ်ဘၣ်မး, တၢ်တခါန့ၣ် ပကဘၣ်သ့ၣ်ညါမး. အဝဲပှ့ၤဖးဒ့တဂၤန့ၣ် နာ်က့န့ၣ် ထၢဖၢဆါတဘျါဒံး ဖှဲးသးတၢ်ဝဲဒၣ်ဒံး ပှၤမၢလဲၤကဒါယီၤ ဘၣ်လဲၤယီၤကျိယီၤတကဲလၢၤဘၣ် ခးသံလိာ်သးမး, မ့မ့ၢ်ဒုးပှၤလဲၤခူၣ်လီၤလီၤဝဲတဲလီၤ, လၢနထံကီၢ်ဒီးပှၤကလုာ်အဂီၢ် နမူဒါလၢပှဲၤလံ, ခးသံလိာ်သးဒီးမူဒါလၢပှဲၤလီၤ, ပယီၤခးအီၤဒီးမူဒါလၢပှဲၤလီၤ. ဖဲဖဲမဟါက ဖဲဖဲမဟါက နာ်က့သုးက့ဃုန့ၣ် ခးသံလိာ်သးတဂၤဒီး ယပှၤသုးက့တၢဖိယလီၤ, ပှၤသုးက့တၢဖိတဂၤန့ၣ် အဝဲဟဲထီၣ်လီၤဘၣ်မူဒါလၢသုးက့ဃု, မ့ၢ်အအိၣ်လၢသုးရ့ၣ်ခိၣ်န့ၣ် သုးရ့ၣ်ခိၣ်မၤဒၢၣ်အီၤဟီ အမ့ၢ်မတၤဒ်လဲၣ်, အဟဲအိၣ်ကဒါလၢသုးရ့ၣ်လၢဃၣ်ဃၢၤတဘ့ၣ်, သုးရ့ၣ်ဃၣ်ဃၢၤတဘ့ၣ်နာ်က့ တၢ်တမ့ၢ်အပှၤလီၤဝဲတူၢ်လိာ်ဝဲတဘူၣ်ဘၣ်, ကက့ၤဆၢကဒါက့ၤလၢအသုးခိၣ်အိၣ်ဒီးအဝဲတဂၤဒီး နၢ်ဟူလၢပှၤက့ၤဆၢကဒါဒီးခးသံလိာ်သးဒီး မၤတဘၣ် ခးသံလိာ်သးလၢလာ်န့ၣ်, တၢ် နမ့ၢ်အိၣ်တၢ်မဲာ် နမ့ၢ်အိၣ်တၢ်မဲာ်ညါန့ၣ် ကလဲၤလၢနကသံလီၤအခီပညီ, ယဆိကမိၣ်ကဆိကမိၣ်လီၤဝဲဒၣ်ယဲဒဲန့ၣ်သု, အမ့ၢ်က့ၤနာ်က့မ့ၢ် ပှၤမ့ၢ်က့ၤဆၢလၢအသုးခိၣ်ဒီး မ့ၢ်အသုးခိၣ်ကမၤဒၢၣ်မၤလီၤဒီးကမၤသံအီၤဒီး အဝဲသ့ၣ်ညါလိာ်သးဟီ ပတသ့ၣ်ညါဘၣ် ခးသံလိာ်သးဒီး, အန့ၣ်လၢသုးက့တၢအမိၢ်အပၢ်သ့ၣ်ညါလံယၤဟီ. လၢဖဲအပူၤကွံာ်ပှဲၤလါလဲၣ် 6 လါဘဲဧါ, ဖိသၣ်တဂၤဟဲသံလၢသုးက့ဃုန့ၣ်မး အသးနံၣ်တပှဲၤန့ၣ်ဧါ, အိၣ် 16 နံၣ်လီၤန့ၣ်ဧါ. လၢပဒိၣ်တီနံၤတဲလီၤ လၢတၢ်ကစီၣ်အပူၤအီၤဒ်န့ၣ် ဖိသၣ်န့ၣ် 18 နံၣ်မ့ၢ်တပှဲၤဘၣ် ပတထံၣ်လၢသုးဘၣ်မ့ၢ်ဧါ. ပှၤဖိ 16 နံၣ်ဘၣ်လဲၤတီဒူၣ်လံကဲကဲ. အဃိန့ၣ် ယမ့ၢ်ဘၣ်တဲကဒါကယီကယီန့ၣ် တၢ်ပၢၢ်ဆၢန့ၣ် ပမၤဘၣ်လံဒီး ပဘၣ်မၤလၢတၢ်မ့ၢ်တၢ်တီမး, တဘၣ်မ့ၢ်လၢပမၤဘျီဒီး ပမၤလၢပကစၢ်အဂီၢ်ဘျီ ဘၣ်ဒိဘၣ်ထံးကမျၢၢ် ဘၣ်ဒိဘၣ်ထံးသုးမုၢ်သံၣ်ဘိ, ဘျီဒီးပတၢ်ပၢၢ်ဆၢပကလဲၤဒီးယုၢ်လၢတၢ်ပၢၢ်ဆၢအကျဲဒုးအတဘၣ်ဘၣ်မး, ပကဘၣ်လဲၤလၢတၢ်သဘျ့တဘျီဘျီယဲ ကမျၢၢ်န့ၣ်အမုၢ်အဝဲ ကမျၢၢ်န့ၣ်အဆၢမုၢ်လၢ်တၢ်သဘျ့, ကမျၢၢ်န့ၣ်အဆၢမုၢ်လၢ်တၢ်ပၢၢ်ဆၢဘၣ်, သုနၢ်ပၢၢ်ဧါ, ပၢၢ်ဆၢဖဲန့ၣ် လဲလိာ်ဂၢၢ်တပၢၢ်လဲၤလါဝံၤလီၤ, သဘျ့အီၣ်နီတဘျီလၢၤဘၣ်ရှ့, သဘျ့ဖဲခိၣ်လိာ်ကျိကၢၢ်ခိၣ်, အဝဲဒၣ်သုးမွဲကျိကၢၢ်ခိၣ်ဘျီဒီး ဆီလီၤထးဒီးလၢသုက့ၤဖဲဖဲန့ၣ် တလိၣ်လၢပယီၤဟဲမၤသံသုထံဖိကီၢ်ဖိဘၣ်, သုကစၢ်မၤသံလၢာ်လီၤ, တအီၣ်ဘၣ်တအီဘၣ်, လီၤဒိလီၤဝံၤ, ဝံၤဘျီဒုဒီး တဖံးအီၣ်ဘၣ်မၤအီၣ်ဘၣ်, ဒံၣ်ဖိတထီၣ်ဘၣ်အကၠိ, တၢ်ကူၣ်ဘၣ်ကူၣ်သ့အီၤဒီးတလၢတပှဲၤ ဘၣ်လဲၤတဟုးတဂၤဒီးအပၢ်တဂၤန့ၣ်လဲၤလံ, ကဲသုးတုၤလၢသးပှၢ်လံ ပၢ်တဂၤန့ၣ် ထီၣ်ဘၣ်ယၤဒူဘၣ် ဘၣ်လီၤတၢ်တကျၢၤလံ, ဖိတဒူၣ်န့ၣ်ဒီး ပၢ်အိၣ်ဒီးတၢ်မဲာ်ညါနာ်က့ တမ့ၢ်အီၤဆှၢန့ၢ်အဖိလၢကၠိ, ပှၤလၢအဖိတဟုးဒီး ပှၤဟဲကိးကဒါဒီး, ဖိတဟုးန့ၣ်လဲၤဒီး တသ့လံာ်သ့လၢၤဘၣ်ဒီးကဲဒီး, ပှၤပျဲၢ်န့ၣ်တုၤလၢဘၣ်ဒိမဲာ်ဘျီၣ်စုကါကီၢ်ကါမ့ၢ်အသံသ့, ဘၣ်ဒီးသးပှၢ်လံနာ်က့ ယၤဒူတထီၣ်တၢ်တသ့တၢ်ကူၣ်ဘၣ်ကူၣ်သ့ ခဲကဲ ပမ့ၢ်ဘၣ်တဲပှၤကညီကီၢ်ပူၤန့ၣ် တၢ်ကူၣ်ဘၣ်ကူၣ်သ့တကပၤန့ၣ်မး, လီၤကထြၢးတပှၢ်ကတၢၢ်လီၤ. သဝီဘၣ်ဖျၢၣ်ကၠိမးတအိၣ်ဘၣ်. တၢ်လၢတၢ်ကူၣ်ဘၣ်ကူၣ်သ့န့ၣ် အရ့ဒိၣ်မး, ကၠိန့ၣ်အရ့ဒိၣ်မး. တၢ်လၢကၠိန့ၣ် ဘၣ်မနုၤအရ့ဒိၣ်လဲၣ်. ဖိသၣ်မ့ၢ်လဲၤဘျီန့ၣ် သရၣ်မုၣ်သ့ၣ်တဖၣ်န့ၣ် သိၣ်လိအီၤတၢ်, သိၣ်လိအီၤတၢ်န့ၣ် အတၢ်အမဲာ်သၣ်ချံန့ၣ်အိးထီၣ်. ဖိသၣ်တနီၤလၢလဲၤကဲသုးခဲခဲအံၤန့ၣ် အတသ့ၣ်ညါတၢ်ဘၣ်, အသ့ၣ်ညါလၢအဖီၣ်ထီၣ်ကျိဒီးကခးတၢ်လီၤ. အတနၢ်ပၢၢ်တၢ်ဘၣ်. ပှၤမ့ၢ်လဲၤရှင်းပြအီၤ ကဲသိးဒီးပှၤပရှင်းပြအီၤတၢ်မတၤဒ်ကဲတနၤ အဝဲတယိၤတဟံးတဘၣ်, အယိၤလၢတၢ်လၢအနၢ်ပၢၢ်ဝဲတကပၤန့ၣ်လီၤ. အဘၣ်လဲၣ်တထီၣ်ဘၣ်ကၠိဘၣ်. ပှၤကညီလၢအထီၣ်ဘၣ်ကၠိဒီးထီၣ်ဘၣ်ကၠိဘၣ်န့ၣ် နတဲဘၣ်တၢ်န့ၣ် အဝဲကွၢ်တစဲးဖိ. အမၤသးတၢ်ပဲာ်ထံနီၤဖးနာ်က့ကွၢ်တစဲးဖိ. အဃိန့ၣ် ပှၤကညီလၢထီၣ်ဘၣ်ကၠိဘၣ်ဒူၣ်န့ၣ် နတဲနာ်က့ဒီး တန့ၢ်ဘၣ်န့ၣ် နဘၣ်နၢ်ပၢၢ်က့ၤအီၤ အဘၣ်လဲၣ်န့ၣ် တၢ်သ့ၣ်ညါလၢအကဘၣ်အိးထီၣ်အမဲာ်သၣ်ချံ ကဘၣ်အိးထီၣ်အခိၣ်နူာ်သ့ၣ်တဖၣ်န့ၣ် အတဝၢ်လီၤဘၣ်န့ၣ်ဧါ. ကဲသိးဝဲဒၣ်ပှၤကညီခဲခဲအံၤန့ၣ် ခံလဲၤထီၣ်လဲၤထီလံနာ်က့ ပပှၤကညီဖိလဲၤထီၣ်လဲၤထီဧါ, ပပှၤကညီဖိလီၤလီၤလီၤန့ၣ်ဧါ. ဖဲလဲၣ်ပပှၤကညီဖိလဲၤထီၣ်လဲၤထီ, လဲၤထီၣ်လဲၤထီနီတခါဘၣ်. ပှၤတဲပပှၤကညီ, ပအံၤခံလဲၤထီၣ်လဲၤထီ ပှၤကညီဖိနာ်က့လဲၤထီၣ်လဲၤထီ ယကတဲသု, ဖဲလဲၣ်တကွဲးလဲၣ်သုပှၤကညီဖိလဲၤထီၣ်လဲၤထီ, လၢအမၤလဲၤထီၣ်လဲၤထီတၢ်န့ၣ် တအိၣ်ဘၣ်. အဃိန့ၣ် ခံလဲၤထီၣ်လဲၤထီနာ်က့ ဝဲဒၣ်ပှၤကညီဖိအိၣ်လီၤလီၤလီၤ. ပထံပကီၢ်န့ၣ် ပကန့ၢ်က့ၤကျဲယဲလဲၣ်. ဒီးပအိၣ်ယၤလၢပခိၣ်ပနၢ်လၢ အီၣ်တူၢ်အီၣ်ကလိၤတၢ်လဲၣ်လဲၣ်. အထံဖိကီၢ်ဖိစံၣ်လဲၣ်လိၤ, အခိၣ်အနၢ်အိၣ်လၢမဲၢ်စီးပူၤတဲလီၤတၢ်ဆါကျးဒၣ်. အအံၤဖဲသုးက့ယဲၢ်, သုးက့ယဲၢ်န့ၣ် ခဲခဲအံၤန့ၣ်မး, ကမျၢၢ်န့ၣ် ဘၣ်ကီဘၣ်ခဲတဘၣ်ကီဘၣ်ခဲန့ၣ် နီၣ်ဂံၢ် 1 ဖံးအီၣ်မၤအီၣ်တသ့ဘၣ်. ခံ ဖိဒံဖိသၣ်ထီၣ်ကၠိအီၤဒီး တမ့ၢ်လၢ security အိၣ်ဘၣ်. ဘီဒ်န့ၣ် ပှၤဟဲစၢၤလီၤကဘီယူၤန့ၣ် တမ့ၢ်တဘၣ်ပှၤသုးဖိဘၣ်ဒီး ဘၣ်ပှၤကမျၢၢ်လီၤ. ဖဲမဟါကတလါန့ၣ် သုထံၣ်ဧါ, ပှၤဟဲစၢၤလီၤဝဲဒၣ်ဖဲလၢသဝီအိၣ်တဖျၢၣ်န့ၣ် ဖိသၣ်မုၣ်တဂၤ 4 နံၣ်အသံန့ၣ်, ဘၣ်ဒိလၢ ပှၤကညီဖဲန့ၣ် ခံဂၤသၢဂၤန့ၣ် တၢ်န့ၣ်တမ့ၢ်ပဖိမုၣ်ဘၣ်ဘျီဒုန့ၣ် ပတူၢ်ဘၣ်န့ၣ်စးဒံးမး မ့ၢ်ဘၣ်လၢ ပှၤဖိ အဝဲဒၣ်မ့ၢ်ဘၣ်ဖိလၢပဖိဘၣ်ဖိန့ၣ် နက့ၤဆိကမိၣ် နဆိကမိၣ်တလၢာ်ဘၣ်. အဃိန့ၣ် အဲၣ်ဒိးလၢ ခိၣ်နၢ်သ့ၣ်တဖၣ်န့ၣ် ထံၣ်မးတၢ်ဒုန့ၣ်, ဘျီန့ၣ် နဘၣ်ကိးက့စးလၢနကစၢ်ဒံၣ်ကစၢ်ဖိ နဘၣ်ကိးက့စးလၢနကစၢ်တူၢ်ဘၣ်မး, ကဲန့ၣ်မးတၢ်သ့ၣ်ညါကိ ဝဲအံၤဝဲထံၣ်လၢကမျၢၢ်တူၢ်လီၤတဘၣ်ဆဲးအီၤဘၣ်န့ၣ် အဝဲမ့ၢ်ယဲန့ၣ်ဒုးခိၣ်နၢ်ဂ့ၤတမ့ၢ်ဘၣ်. တၢ်လၢခိၣ်နၢ်န့ၣ် ကဲသိးထံဖိကီၢ်ဖိတူၢ်ဘၣ်န့ၣ် အကဘၣ်တူၢ်ဘၣ်ပိာ်ထံဖိကီၢ်ဖိခံမး, ခိၣ်နၢ်န့ၣ် အဝဲအတၢ်လဲၤကျဲန့ၣ်အကလိၤလီၤ. အအံၤသုးက့သၢနာ်က့ကျိဖးဒိၣ်လီၤတဲာ်န့ၣ် ဘၣ်ဒိဒီးလံဖဲမဟါကန့ၣ် အအံၤတနံၤတနံၤန့ၣ် ပကနၢ်ဟူလၢပပှၤကလုာ်န့ၣ် မၤနၢၤတၢ်ဘျီ အိၣ်ဃူအိၣ်ဖိးဘျီ မၤန့ၢ်ပှၤကလုာ်တၢ်တမ့ၢ်ဧါ. မနၢ်ဟူတနံၤတနံၤ ပှၤကညီဖိအ့ၣ်လိာ်သး, ခးလိာ်သး, ဘၣ်ဒ်န့ၣ် ပယီၤဟဲစၢၤလီၤကျိဖးဒိၣ်ပှၤကမျၢၢ်သံ, တၢ်တဒူၣ်န့ၣ် တမ့ၢ်တၢ်လၢပဘၣ်သးနၢ်ဟူဝဲ အတမ့ၢ်ဧါ, ယတဲသုန့ၣ် KNU လီၤအရ့ဒိၣ်, အမၤဃူမၤဖိးအပှၤကလုာ်န့ၣ်, အဘၣ်လဲၣ်တမၤဃူမၤဖိးဘၣ်. အလီၢ်ကီမတၤဒ်လဲၣ်. အဖီၣ်ထီၣ် အတဲလၢမၤလၢပှၤကလုာ်အဂီၢ်န့ၣ် အတၢ်မုၢ်လၢ်ကွၢ်စိတၢ်မနုၤလဲၣ်. အတၢ်မုၢ်လၢ်ကွၢ်စိလၢအပှၤကလုာ်ကန့ၢ်တၢ်သဘျ့ အပှၤကလုာ်ကပူၤဖျဲးထီၣ်လၢ တၢ်မၤအၢမၤသီတမ့ၢ်ဧါ. အိၣ်လၢအဝဲသ့ၣ်စုပူၤလၢကဘၣ်မၤဝဲဒၣ်မ့ၢ်ဧါ. အဘၣ်လဲၣ်အဝဲသ့ၣ်တမၤဝဲဒၣ်ဘၣ်န့ၣ် အဘၣ်လဲၣ် နသံကွၢ်ဒ်အဘၣ်မတၤဒ်အဃိသတးလဲၣ် လၢတမၤဘၣ်န့ၣ် တၢ်တမ့ၢ်အမၤလၢအပှၤကလုာ်အဂီၢ်အံၤ မ့မ့ၢ်လၢဟ့ၣ်လီၤသးတဒူၣ်န့ၣ်ဒုး ပှၤသုးဖိလၢဟ့ၣ်လီၤသးတဒူၣ်န့ၣ်ဒုး ဖ့ရူၤဖ့ရ့ ဖိမါမးဟံၣ်ခိၣ်ဖျိမတၤဒုးဖျိ ဘုသးတတဲာ်တလဲၤတုၤလၢဟံၣ် ဘီဒုးန့ၣ် အဖိတဒူၣ်န့ၣ် ထီၣ်ဘၣ်ကၠိနီတဂၤ မါတဂၤန့ၣ် ဘုၣ်ဆါအီၣ်ထီၣ် လုၢ်အီၣ်ဖိနွံဂၤဃိးဂၤ ခိၣ်နၢ်တဂၤတလဲၤကွၢ် ဝံၤလီၤအဖိအဝၤမ့ၢ်ဘၣ်ဒိဘၣ်လၢတၢ်မဲာ်ညါဟဲက့ၤ ကွၢ်ဘၣ်လၢအဖိနွံဂၤဃိးဂၤန့ၣ် ဘၣ်ကွၢ်ထါဘၣ်လၢအဝၤဒံး တၢ်န့ၣ်အဘၣ် အတဘၣ်ဘၣ် အတဘၣ်ဘၣ်. မ့မ့ၢ်လၢအခိၣ်အနၢ်တဒူၣ်န့ၣ် အိၣ်လၢမဲၢ်စီးပူၤ ဆ့ၣ်နီၤအိၣ်လၢ sofa ခိၣ်အီ coffee ဒုး အဝဲန့ၣ်တယါတဝံၤမးမး အဲၣ်ဒိးတဲန့ၣ် အအံၤခဲခဲအံၤ KNU ခိၣ်နၢ်လၢမၤသးဒိၣ်အထီထီၣ်ဒုးန့ၣ် ဂုာ်လဲၤမၤယိၤတၢ်ဂီၤခိၣ်လဲလိာ်. နကဘၣ်မၤန့ၢ်ဆိလၢနထံဖိကီၢ်ဖိတၢ်ဂီၤခိၣ်ဒီး မၤန့ၢ်နပှၤကလုာ်တၢ်သဘျ့, နဂုာ်လဲၤမၤလၢယိၤတၢ်ဂီၤခိၣ်ဘၣ်လံ. နမ့ၢ်တဲနသးအ့န့ၣ်လီၤ. အမ့ၢ် ခိၣ်နၢ်တၢ်ဂီၤမ့ၢ်အိၣ်န့ၣ် ညီလၢဟးထီၣ်ဟးလီၤလၢယိၤကီၢ်ပူၤ, ဟးထီၣ်ဟးလီၤလၢယိၤကီၢ်ပူၤ မ့ၢ်လၢအပှၤကလုာ်အဂီၢ်ပတတဲဘၣ်အံၤ, လၢကစၢ်အဂီၢ် ဘီဒုန့ၣ် သူၣ်ထီၣ်ပၠးဟံၣ်ဖးဒိၣ်ဖးထီ, လၢယပှၤကလုာ်စံၣ်လဲလိာ်, တကဲယဘၣ်မးန့ၣ်မး ပတူၢ်တန့ၢ်ဘၣ်. အဃိန့ၣ် တဟါညါန့ၣ် ဖဲတဲဒၣ်ဒီပုၢ်ဝဲၢ်သ့ၣ်တဖၣ်လၢ ပလီၢ်ကီတၢ်ဃူတၢ်ဖိး, BGF ဟဲက့ၤဆီတလဲအသးမ့ၢ်ဂ့ၤ, တဟဲက့ၤဆီတလဲအသးမ့ၢ်ဂ့ၤ ပအဲၣ်ဒိးလၢပှၤကလုာ်န့ၣ် က့ၤအိၣ်ဃူအိၣ်ဖိးလီၤ. ပှၤနာ်အီၤတနာ်အီၤ ယဲယကဲပှၤကညီဖိတဂၤန့ၣ် ပှၤကလုာ်အမ့ၢ်တၢ်ဆီတလဲသးမ့ၢ်အိၣ်ယဲန့ၣ် ယကဲပှၤကညီလၢအသးခုတဂၤလီၤ. ပှၤကညီလၢတဲလၢ ပှၤတဒူၣ်န့ၣ်တဂ့ၤဘၣ် DKBA တဂ့ၤ, ယဲယတထံၣ်လၢအဝဲသ့ၣ်တဂ့ၤဘၣ် တနီတဂ့ၤဘၣ်. တၢ်ပၢၢ်ဆၢဝဲအယံၤန့ၣ် ခီဖျိလၢတၢ်နၢ်ပၢၢ်လိာ်သးကဒဲကဒဲတအိၣ်ဘၣ်အဃိန့ၣ်လီၤ. ယဲယနၢ်ပၢၢ်ယဲယဲန့ၣ်လီၤ. အဃိန့ၣ် နၤလၢဂ့ၤ ဟါလၢဂ့ၤကိးဂၤဒဲး ယွၤဆိၣ်ဂ့ၤယပှၤကလုာ်ယပှၤကညီ, နံၣ်ထီၣ်သီခဲစိာ်န့ၢ်သုတၢ်အဲၣ်တၢ်ကွံတၢ်ဃူတၢ်ဖိးဒီး အဝဲဒၣ်ပဆၢမုၢ်လၢ်လၢပကပူၤဖျဲးထီၣ်က့ၤလၢ ပယီၤသုးမီၤစိရိၤအတၢ်မၤအၢမၤသီပ အဝဲဒၣ်ပထံဖိကီၢ်ဖိသ့ၣ်တဖၣ်န့ၣ်မ့ၢ်နီၤ. ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ဒိဘၣ်ထံးဘၣ်အါမး. ပှၤထံဖိကီၢ်ဖိလၢကီၢ်ကရံးတကပၤသုးက့ဃုန့ၣ် နကွၢ်စံၣ်ညါ 3 နံၣ်လံအိၣ်လၢလ့ကိပူၤန့ၣ် တဟးက့ၤဘၣ်လၢဟံၣ်တဟးက့ၤဘၣ်လၢဃီဒံးဘၣ်. သုဆိကမိၣ်စါသုကလဲၤအိၣ်ဒၣ် 3 နံၣ်လၢလ့ကိပူၤန့ၣ် သုအိၣ်ကကဲဧါ သုဆိကမိၣ်ပၠးစါဝါထံ လၢအိၣ်လၢသုးမွဲကီၢ်ခိၣ်တဒူၣ်န့ၣ် အိၣ်လၢတၢ်လၤပၢ်ဖးလၢ်န့ၣ် တၢ်ချံၣ်ပၠးကကဲ ဖိသၣ်တနီၤနီၤန့ၣ် ဆိးက့ညါန့ၣ် ဘၣ်န့ၣ် တဲတမုာ်ဘၣ် မ့ၢ်တဲန့ၣ်သးဘၣ်ဖှီၣ်. အဃိန့ၣ် သုဆိကမိၣ်စါသုအိၣ်ကကဲဧါ လၢမဲာ်မုၢ်ခိၣ်န့ၣ်. အဃိန့ၣ် တၢ်သ့ၣ်တဖၣ်န့ၣ် ပတအဲၣ်ဒိးလၢပပှၤကလုာ် စဲးတူၢ်ဘၣ်လၢၤဘၣ်. အဃိန့ၣ် ပလိၣ်ဘၣ်ခိၣ်နၢ်လၢအတီအလိၤ နၤလၢဂ့ၤကိးဂၤဒဲး.